ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဒၣ်လါ February 3 သီ 2026 န့ၣ်လီၤ. ဒီးတနံၤညါအံၤန့ၣ်ပအိၣ်ဒီးပဖုသီသံ ပကွၢ်ကဒါက့ၤ ပူၤကွံာ်တသီခံသီ လါ January 31 သီမ့ၢ်ဝဲဒၣ် ကညီတၢ်ပၢၢ်ဆၢမုၢ်နံၤ ဒီးပထံၣ်ဘၣ်လၢ ခိၣ်နၢ်အါဒံအါဂၤကတိၤလီၤတၢ် ကဲထီၣ်တၢ်ကတိၤလုၢ်ဒိၣ်ပှ့ၤဒိၣ် ကဲထီၣ်ဝဲဒၣ်ထံဖိကီၢ်ဖိတၢ်ဆိကမိၣ်ဆိကမးအိၣ်တနီၤ ကဲထီၣ်ဝဲဒၣ်တၢ်ပဲာ်ထံနီၤဖးဝဲကလုာ်ကလုာ် တၢ်ကဲထီၣ်တၢ်ဂံၢ်တၢ်ဘါအိၣ်ကလုာ်ကလုာ်န့ၣ်လီၤ. နာ်က့တနံၤညါအံၤဟီန့ၣ်ဒီး ပအဲၣ်ဒိးနုာ်လီၤဒီးတဲသကိးတၢ် ပဝဲပဟဲလၢသီသံၣ်ခီၣ်ထံးတကပၤအဃိန့ၣ်ဒီး ပအဲၣ်ဒိးတဲဘၣ်ဃးဒီးပှၤလၢဟဲလၢသီသံၣ်ခီၣ်ထံးတကပၤ ပအိၣ်ဒီးပသုးက့ယဲၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သၢဂၤလၢကတိၤလီၤတၢ် အဝဲဒၣ်တၢ်ကတိၤဒ် လၢယဂီၢ်ဒ်ကနၣ်အီၤ န့ၢ်ဂံၢ်န့ၢ်ဘါဘၣ် နာ်က့ဒီးလီၤဂာ်လၢအလိၣ်ဘၣ်ယၤတခါ နာ်က့ဒ်လဲၣ်ဒ်လဲၣ်ဂ့ၤဟီန့ၣ်န့ၣ် ယဲဒၣ် ပတဲဝံၤလံတၢ်အိၣ်သးတခါအံၤန့ၣ်ဒီး ပတဲအီၤသ့သ့ တဲအီၤဘၣ်ဘၣ်ခဲလၢာ်ခဲဆ့လီၤတံၢ်လီၤဆဲးတသ့ဘၣ်အဃိန့ၣ်ဒီး ပဆိကမိၣ်ပကမၢလၢပှၤသးပှၢ်တဲဝဲဒီးဆိကမိၣ်ဝဲလၢအဂ့ၢ်အကျိၤထံၣ်ဝဲဒ်လဲၣ် နၢ်ပၢၢ်ဝဲဒ်လဲၣ် အဲၣ်ဒိးဟ့ၣ်ဂံၢ်ဘါဒ်လဲၣ် အဲၣ်ဒိးဟ့ၣ်ကူၣ်ဟ့ၣ်ဖးအါထီၣ်ဒ်လဲၣ်ဟီန့ၣ်ဒီး ထံၣ်ဝဲတၢ်လီၤဟိလီၤဖျဲးအိၣ်ဒ်လဲၣ် ထံၣ်ဝဲတၢ်ဂံၢ်ဘါတၢ်ဂံၢ်ဆူၣ်ဘါဆူၣ်အိၣ်ဒ်လဲၣ်ဟီန့ၣ်ဒီး ပကသံကွၢ်လၢပှၤသးပှၢ် ဝဲန့ၣ်ယဆိကမိၣ်သးကကိညၢ် ဒီးကလီၤတံၢ်လီၤဆဲးဒိၣ်တက့ၢ်. အဃိန့ၣ်ဒီးတချုးဒံးလၢပလဲၤတုၤဒံးလၢတၢ်သံကွၢ်သကိးတၢ်နုာ်လီၤတဲသကိးတၢ် ဒီးပဖုသီသံၣ်ဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ် ထံဖိသကိးဖိသရၣ်သမါခဲလၢာ်ခဲဆ့ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. ဆိကတၢၢ်ဒ်ပသးခုထံၣ်ဘၣ်ဒီးနၤသီတဘျီဒီးဖုသီသံၣ် အဝဲ သးခုဒိၣ်မးန့ၣ်လီၤ လၢထံၣ်ဘၣ်နၤ နအိၣ်ဆူၣ်အိၣ်ချ့ ပှၤယဲဒၣ်ခီညါမၤတပီၢ်ပ့ၢ်ကဆိဘၣ်နၤ နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် တၢ်သံကွၢ်ဒီးတၢ်ကတဲသကိးဒီးမ့ၢ်ဒၣ်တၢ်ဂ့ၢ်လၢအခိၣ်တီမုၢ်ကၢၢ်ပတဲန့ၣ်လီၤ. ပထံၣ်ဘၣ်ခိၣ်နၢ်သၢဂၤလၢမ့ၢ်ဒၣ်ပသုးက့ခိၣ်မ့ၢ်ဂ့ၤ ပၢၤကီၢ်ခိၣ်မ့ၢ်ဂ့ၤ ဒီးပှၤကတိၤတၢ်ပၢပဖုကျၢၢ်ဒိၣ် ဒီးတၢ်ကတိၤဒီးအဘၣ် တၢ်ကတိၤဒ်အမ့ၢ်တၢ်အသိးန့ၣ်အမ့ၢ်လီၤ. နာ်က့လၢယဲယကနၣ်န့ၣ်ဒီးတဂၤန့ၣ်ဒီး လီၤဂာ်ယၤတၢ်လီၤဟိလီၤဖျဲးဘၣ်ယၤ အလီၤဂာ်လၢယအဲၣ်ဒိးကနၣ်ဘၣ်န့ၣ် အမံသူၣ်မံသးဘၣ်ယၤန့ၣ် အိၣ်ဘၣ်ယၤလီၤဟိလီၤဖျဲးဘၣ်ယၤ မ့ၢ်အလိၣ်လၢယကနၣ်တဟါ ဒ်လဲၣ်ဂ့ၤဒ်လဲၣ်ဒီး ပအဲၣ်ဒိးလၢနၤဟီဒီး လၢနဲနတၢ်ကနၣ် ယနၢ်ဟူ ယသ့ၣ်ညါလၢနၤန့ၣ်က့ နကနၣ်ဘၣ်က့ၤလီၤ ခိၣ်နၢ်သၢဂၤတၢ်ကတိၤဒီး အဃိန့ၣ်ဒီး ခဲအံၤဒီးပအဲၣ်ဒိးဟ့ၣ်လီၤတၢ်ဆၢကတီၢ်လၢနစုပူၤ နထံၣ်ဒ်လဲၣ် တၢ်ဂံၢ်ဆူၣ်ဘါဆူၣ်အိၣ်ဒီး တၢ်သူၣ်ဒူသးဒူအိၣ်ဒ်လဲၣ် တၢ်ဂံၢ်ဆံးဘါစၢ်အိၣ်ဒ်လဲၣ် နအဲၣ်ဒိးဟ့ၣ်ကူၣ်ဖးဟ့ၣ်ဂံၢ်ဘါအါထီၣ်ဒ်လဲၣ် အဝဲန့ၣ်ဟီဒီးပအဲၣ်ဒိး ဟ့ၣ်လီၤက့ၤတၢ်ဆၢကတီၢ်လၢနစုပူၤလၢလၢပှဲၤပှဲၤလီၤမး မ့ၢ်တၢ်ဘျုး မ့ၢ်တၢ်ဘျုးတၢ်ဖှိၣ်လီၤ. တဟါအံၤ ပသးအိၣ်ဆၢဂ့ၤဆၢဝါဘၣ် ပပှၤကလုာ်ကညီဖိ လၢတၢ်လီၢ်ကိးပူၤဒဲး လၢထံလီၢ်ကီၢ်ပူၤ ထံချၢကီၢ်ချၢ ထံဆၢကီၢ်ဆၢခဲလၢာ် လၢအဒိၣ်တဂၤဖဲလၢအဆံးတဂၤ ပပှၤကလုာ်မ့ၢ်ပှၤလုၢ်ဒိၣ်ပှ့ၤဒိၣ်ကိးဂၤဒဲးန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါဘၣ်ကိးဂၤဒဲး ဒီးတချုးလၢပတဲတၢ်ဒံးဘၣ်ဒီး ပအဲၣ်ဒိးဃ့ကညးဆိဘၣ်ပဒိကနၣ်တၢ်ဖိ မ့ၢ်ဒ်အံၤလီၤ. ပဝဲပှၤကညီ နၢ်ဂ့ၤယၤဂ့ၤန့ၣ် ပတလၢတပှဲၤဘၣ်. တၢ်မ့ၢ်တၢ်တီနကီၢ်ခီန့ၣ် ပကဘၣ်မ့ၢ်ပှၤလၢပာ်ဖှိၣ်ပတၢ်ထံၣ် ပတၢ်နၢ်ပၢၢ် ယတၢ်ထံၣ်မ့ၢ်ကမၣ်ဒီးဘှီယၤ, နတၢ်ထံၣ် ယမ့ၢ်ထံၣ်လၢကမၣ်ဒီး ယကဘှီနၤ, ပကဘှီလီၤပသး, ပသုတမ့ၢ်ပှၤလၢကၢဃာ်လီၤပတၢ်ဂံၢ်စၢ်ဘါစၢ်တဂ့ၤ. အခီပညီဒီးပှၤတနီၤနီၤ ပထံၣ်အတၢ်ဂံၢ်စၢ် ပဘှီအီၤဒီးတတူၢ်ဝဲဘၣ်. ဒီးပဝဲစ့ၢ်ကီးတဘျီတခီၣ်န့ၣ် ပှၤမ့ၢ်ဘှီပှၤဒီး ပတတူၢ်လိာ်ဘၣ်. တၢ်ကဲထီၣ်သးဒ်န့ၣ်အိၣ် တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢ အတဒုးလဲၤထီၣ်လဲၤထီတၢ်ဒီးဃ့ၢ်လီၤဘှါလီၤတၢ်ဂ့ၢ်ကီလၢတဂၤတဂၤဘၣ်က့ၤတဲသ့လီၤ. အဃိဒီးဟါဒီးနၣ်ရံၣ်အံၤန့ၣ် ဒ်တၢ်သံကွၢ်အိၣ်အသိးဒီး ဒ်ပမ့ၢ်ပှၤသူၣ်က့သးပှၢ် ဒီးပစံးဆၢဘၣ်ဂ့ၤကမၣ်ဂ့ၤဒီး ပဘၣ်စံးဆၢလီၤ. ဒီးပထံၣ်လၢအဂ့ၤဒီးပကတဲကွၢ်လၢအဂ့ၤကတၢၢ်, ဒီးကနၣ်ကွၢ်လၢအဂ့ၤကတၢၢ်ကိးဂၤဒဲးဒီးဆိကမိၣ်ကွၢ်မ့ၢ်တမ့ၢ်. အဃိဒီးပခိၣ်ပနၢ်သၢဂၤ လၢပသုးက့ယဲၢ်ပူၤလၢကတိၤပာ်ဖျါထီၣ် တၢ်အဲၣ်ပှၤကလုာ်ဒီး တၢ်ပၢၢ်ဆၢအကျဲသနူ ဖဲကညီတၢ်ပၢၢ်ဆၢပှဲၤထီၣ် 77 ဝီတဝီ လါ January 31 သီအံၤန့ၣ် ပနၢ်ဟူကိးဂၤဒဲးလီၤ. ယဆိကမိၣ်ပှၤလၢကွၢ်တၢ်ကစီၣ်နၢ်ဟူကိးဂၤဒဲးလီၤ. ဘၣ်ဆၣ်ဒီးယဲယၤဂၤန့ၣ် ယအဲၣ်ဒိးတဲဒ် ယကနၣ်လၢအတဲတၢ်တခီန့ၣ်ဒီး လၢအသူၣ်ကံၢ်အသးလဲပူၤ အတၢ်ပာ်သူၣ်ပာ်သးန့ၣ်န့ၣ် တမ့ၢ်ပှၤတဂၤလၢ တမ့ၢ်ပှၤသၢဂၤအံၤ တမ့ၢ်ပှၤလၢ အဲၣ်ဒိးလၢပယီၤဒိၣ်ကၠိထီဘိလၢအဖီခိၣ်, အပှၤကလုာ်အဖီခိၣ်လီၤ. မ့မ့ၢ်တခီန့ၣ် အတၢ်ပညိၣ်တိာ်ပာ်န့ၣ် အတၢ်ဂဲၤလိာ် ဒ်သိးကညီဖိကအိၣ်ဒီးအစိကမီၤဒီးကအိၣ်ဒီးတၢ်သဘျ့ ဒီးအထံကီၢ်ဂီၢ်န့ၣ် ဖျါလၢအသးအပူၤကိးဂၤဒဲးလီၤ. ဘၣ်ဆၣ်တမံၤအံၤန့ၣ် ယထံၣ်ဝဲဒၣ်ဒ်လဲၣ်န့ၣ် ကညီဖိလၢ အဂဲၤပျုၢ်ဂဲၤဆှးဒီးဒုးအိၣ်ထီၣ်အတၢ်ကရၢကရိတဖုဘၣ်တဖုတဖုဘၣ်တဖု ဒ်သိးယတဲလၢအပူၤကွံာ်န့ၣ်ဒီး ဂၤလၢကိးထီၣ်ဝဲ တဖုဘၣ်တဖုလီၤ. လီၤဆီလၢ KTLA တခါန့ၣ် တကိးထီၣ်ဝဲနီတထံၣ်ဘၣ်. KTLA ရၤလီၤ January 5 သီ ကီၢ်သူလ့ၤအတၢ်သဘျ့စ့ၢ်ကီး တတဲဝဲအဂ့ၢ်အကျိၤနီတကဲးဘၣ်. တပှ့ၤဘၣ်ဝဲမံၤနီတကဲးဘၣ်. အတၢ်ဘၣ် တတဲဝဲအတၢ်ကမၣ် တတဲဝဲနီတကဲးဘၣ်. အဃိန့ၣ်ဒီး ယကွၢ်လီၤဂာ်လၢအဝဲသ့ၣ်အဂီၢ်န့ၣ် အိၣ်ဒီးတၢ်ဘၣ်ယိၣ်တခါ, တၢ်ဘၣ်ယိၣ်မနုၤဃီဒီးပဖးတဘၣ်လီၤတံၢ်လီၤဆဲးဘၣ်. ဘၣ်ဆၣ်လၢယကတဲတထံၣ်ဒီးကနၣ်တကိးနီၤ, မ့ၢ်ဘၣ်ဒီးဘၣ် မ့ၢ်တဘၣ်ဒီး စူးကွံာ်အီၤသ့လီၤ. ဒီး ယအဲၣ်ဒိးတဲဒ်အံၤနီၤ, တကွၢ်လၢအတၢ်ကတိၤကိးဂၤဒဲးန့ၣ် KTLA အတၢ်ဖံးတၢ်မၤအတၢ်လဲၤကျဲန့ၣ် ဘၣ်အတတဲဝဲ ကမၣ်အတတဲဝဲ ဂ့ၤအတတဲဝဲ တဂ့ၤအတတဲဝဲ တတဲနီတခါဘၣ်. အတၢ်လီၢ်တၢ်ကျဲအိၣ်အတတဲဝဲ အတၢ်လီၢ်တၢ်ကျဲတအိၣ်အတတဲဝဲ KTLA တပှ့ၤဘၣ်ဝဲမံၤဘၣ်. ဘၣ်ဆၣ်ဒီး KTLA ယဲယထံၣ်လၢမ့ၢ်ပှၤတဖုက့ၤမး လၢအဲၣ်ပှၤကလုာ်ဒီး အဲၣ်ဒိးသူၣ်ထီၣ်က့ၤ ကီၢ်သူလ့ၤအတၢ်သဘျ့န့ၣ် အကျဲန့ၣ်ယကွၢ်အလိၤလီၤ တၢ်ဒီးကဘီကၠံအတၢ်ပညိၣ်တိာ်ပာ်လၢတၢ်ပကစၢ်ထီၣ်အခီၣ်ထံးန့ၣ် ဒီးယဆိကမိၣ်လၢ အဝဲတတဲနီတထံၣ်န့ၣ် ဘၣ်သ့ၣ်သ့ၣ်အိၣ်ဒီးတၢ်ပျံၤ ဘၣ်ဝဲလံာ်တဘ့ၣ် ကဲဒီးတဲ လံာ်တဘ့ၣ်လၢပထံၣ်လၢ KNU ထုးထီၣ်ဝဲဒၣ်လၢလီၢ်ခၢၣ်သးလၢ တဲဝဲဒၣ်ပှၤတဂၤလၢ်လၢ်လၢ မ့ၢ်မၤဘၣ်ဃးလိာ်သးဒီး KTLA လၢအဆဲးကျိးဆဲးကျၢမ့ၢ်ဂ့ၤ, တိၤတကိးတဲတကိးတၢ်မ့ၢ်ဂ့ၤ, ဟ့ၣ်ကူၣ်ဟ့ၣ်ဖးလိာ်သးမ့ၢ်ဂ့ၤန့ၣ်, ပှၤတဂၤလၢ်လၢ်လၢ အမ့ၢ်မၤဘျးလိာ်သးဒီး KTLA အတၢ်ရဲၣ်တၢ်ကျဲၤအတၢ်ကရၢကရိန့ၣ်, တၢ်ကဟံးန့ၢ်ဂ့ၢ်ဝီဒီးတၢ်ကထုးကွံာ်မူဒါလီၢ်လၤ. အဃိန့ၣ် ယဆိကမိၣ်ပှၤသၢဂၤအံၤ တဲဝဲတဘူၣ်န့ၣ် ဘၣ်ယိၣ်ဝဲလၢ သးမ့ၢ်ပှ့ၤဘၣ် KTLA အမံၤန့ၣ် KNU ကထူဖျိးကွံာ်အပုၢ်သးဒ်သိးအထူဖျိးကွံာ်ပုၢ်န့ၣ်ဒၣ်န့ၣ်, ယဆိကမိၣ်မ့ၢ်အတၢ်ဘၣ်ယိၣ်ကအိၣ်တၢ်တထံၣ်သ့သ့မး, မ့ၢ်တမ့ၢ်အဒုးတီတဘၣ်, ယဆိကမိၣ်တဘၣ်ကပျံၤတၢ်ဂ့ၢ်ဝဲန့ၣ်အဃိန့ၣ် ပှ့ၤဘၣ် KTLA မံၤတဘူၣ်ဘၣ်. မ့ၢ်ပှ့ၤဘၣ် KTLA မံၤလၢလဲၤဖီခိၣ်န့ၣ် KNU မ့ၢ်ထံၣ်န့ၣ် ဘၣ်ယိၣ်ဝဲ KNU ကထူဖျိးကွံာ်အသိး အထူဖျိးကွံာ်ဖုန့ၣ်ဒၣ် ဘၣ်ဖုယဆိကမိၣ်ဒ်န့ၣ်, မ်မ့ၢ်အဘၣ်တဘၣ်ဒီးအကစၢ်တၢ်ဆိကမိၣ်အီၤဒီးမ့ၢ်ဆိကမိၣ်ဒ်လဲၣ်, ဒီးတဘၣ်ယဲယဆိကမိၣ်န့ၣ်, ဘၣ်မနုၤလဲၣ် လံာ်တဘ့ၣ်န့ၣ် ယထံၣ်ဘၣ်လၢမဟါကၢၣ်န့ၣ် သုးက့ယဲၢ်မၤထွဲဝဲမး, သုးက့ယဲၢ်မၤထွဲတၢ်ကလုၢ်, တၢ်နီၢ်နီၢ်ဃီန့ၣ် ယဲယဆိကမိၣ်လၢ ပ KNU န့ၣ် ပပာ်လုၢ်ပာ်ပှ့ၤလၢမ့ၢ်မိၢ်ပၢ် ဒ်မ့ၢ်ပှၤတီခိၣ်ရိၣ်မဲအသိးလီၤ. ဘၣ်ဆၣ်ဒီးအလံာ်ပရၢဘ့ၣ်လီၤဂာ်လၢတမ့ၢ်တလိၤလိာ်သးဒီး ဒီကလုာ်ကၢခိၣ် အတၢ်လဲၤကျဲဘၣ်. တၢ်ပမ့မ့ၢ်ပှၤလၢကၢခိၣ်ပပှၤကလုာ်အီၤဒီး ပဖိပလံၤဂ့ၤဂ့ၤအၢဂ့ၤ ဒ်ဒီးပကဘၣ်ကဟုကယာ်ဒီးသိၣ်က့ၤသီက့ၤအီၤ, ဒီးပဖိပလံၤနာ်က့ တဘျီတခီၣ်န့ၣ် ပထံၣ်လၢ ဒ်သိးယဲယၤန့ၣ် ယကစၢ် ယဖိမီၢ်ကါစ့ ယမီၢ်ကါတသ့ဒီး ယဖိမီၢ်ကါတတြီ အဝဲန့ၣ် ယဆိကမိၣ်ကဲဝဲယမၤတံာ်တာ်ယဖိအကျဲတခါမး, ယဖိလဲၤတၢ်ကတုၤချ့အဂီၢ်ဒီး ယကလဲၤတြီလၢ နီၢ်ကါတဂ့ၤ နနီၢ်ကါကလီၤတပူၤန့ၣ်မး, ဒီးနီၢ်ဝဲသ့ဒီးကစၢ်ကယၤဘၣ် ယဲယနီၢ်တသ့ဒီး ယနီၢ်တသ့ဒီး ယလဲၤတြီအကျဲဒီး တၢ်ဝဲမ့ၢ်လီၤဂာ်လၢ ကဲဝဲယကဲပၢ်တဂၤလၢတဂ့ၤလၢယဖိအဂီၢ် ဒီးယဆိကမိၣ်ဒီး ယသးဒ်န့ၣ်မး ယၤ အဃိဒီးဒ်န့ၣ်အသိးန့ၣ်ဒီး ပခိၣ်ပနၢ်လၢ အဆ့ၣ်နီၤလၢ KNU အလီၢ်ဆ့ၣ်နီၤ ဒီးလၢတၢ်ဃုထၢဝဲမဟါန့ၣ် အခီၣ်ထံးန့ၣ် ယသ့ၣ်ညါလၢ သုးက့ခံဘ့ၣ်တဃုထၢအီၤဘၣ်. သုးက့ခံတဘ့ၣ်, သုးက့ယဲၢ်တဘ့ၣ်န့ၣ် တဃုထၢခိၣ်နၢ်တထၢအံၤဘၣ်. ဘၣ်ဆၣ်နာ်က့ဒီး ယကွၢ်က့ၤလီၤဂာ်လၢ သုးက့ခံဘ့ၣ်တဃုထၢဘၣ်ဆၣ်နာ်က့န့ၣ် ပျံၤဘၣ်ဝဲလီၤ. အတၢ်စိကမီၤလၢအဖီခိၣ်န့ၣ် ပျံၤဘၣ်ဝဲလီၤ. အတၢ်မ့ၢ်နဲၣ်လီၤတၢ်ကလုၢ်န့ၣ် ဂုာ်ကျဲးစၢးတသ့ဖဲသ့ မၤထွဲဝဲအတၢ်လီၤ. ဘၣ်ဂ့ၤကမၣ်ဂ့ၤန့ၣ်လီၤဂာ်ဖျါဘၣ်ယၤဒ်န့ၣ် ဒီးမ့ၢ်ယတၢ်ထံၣ်အကမၣ်ဒ်တဲဘၣ်. အနီၢ်နီၢ် ပှၤတဂၤလၢပတဃုထၢအီၤန့ၣ် ပမ့ၢ်တဒိကနၣ်အကလုၢ်န့ၣ် မၤဝဲတသ့ဘၣ်. ပတဲသ့လီၤ. ဘၣ်မနုၤလဲၣ်, တၢ်ဂ့ၢ်လၢခီၣ်ထံးပတဲလၢမၤဘၣ်မၤဘၣ် သုတမၤဘၣ်, ခဲအံၤသုနဲၣ်လီၤပှၤ, ပမ့ၢ်တမၤနာ်က့ သုမၤပသ့ဘၣ်. ဝဲပကွဲးပာ်ဖျါထီၣ်လံာ်, သုတကနၣ်ပတၢ်, သုနဲၣ်လီၤတၢ်ကလုၢ်ကၠိပသုက့ပူၤနာ်က့ ပမ့ၢ်တမၤထွဲန့ၣ် သုမၤတသ့ဘၣ်. အခီပညီမ့ၢ်တဲ KNU န့ၣ် တဲဝဲစ့လီၤ. ဒ်န့ၣ်အဃိန့ၣ်ဒီး တတဲဝဲစ့ဘၣ် တၢ်ဒ်န့ၣ်. အဃိန့ၣ်ဒီးလၢတၢ်ဂ့ၢ်ဒ်အံၤဒီးန့ၣ် အဝဲအတၢ်ပာ်ဖျါဒ်ယကွၢ်လၢအသူၣ်ဖှံသးလဲပူၤဒၣ်ဝဲလၢတၢ်အဲၣ်ပှၤကလုာ်န့ၣ် အတၢ်အိၣ်လၢလၢပှဲၤပှဲၤလီၤ. မ်တမံၤလၢ အတတဲဖျါထီၣ်တၢ်ဂ့ၢ်ခါအံၤအဃိ ယဆိကမိၣ်လၢ ကူၣ်ဒီးတၢ်ဘၣ်ယိၣ်တခါ, အတၢ်ဘၣ်ယိၣ်န့ၣ် ယဆိကမိၣ်ကဘၣ်ယိၣ်ဝဲဒ်သိး တၢ်မ့ၢ်ကတိၤ KTLA ဂ့ၢ်န့ၣ် KNU ကထူဖျိးဂ့ၤသး ဒ်သိးဖုနဲၣ်ဒါဘၣ်ဖုးဧါ ဒီးတဲတဘၣ်ဘၣ်. ဒီးပှၤဒိကနၣ်တၢ်ဖိကိးဂၤဒဲး ဆိကမိၣ်တကီလီၤမး. တၢ်လၢပတၢ်ထံၣ်န့ၣ် တဘျီဘျီဘၣ်က့ၤ တဘျီဘျီကမၣ်အိၣ်က့ၤ အဃိန့ၣ်ဒီး ဘၣ်ဂ့ၤကမၣ်ဂ့ၤ ပဝဲအါဂၤဒီးပမဲာ်ချံသးပှၢ်အါဖျၢၣ်ဒီးကွၢ်တကီ, ပတၢ်ဆိကမိၣ်အါဂၤဒီးဆိကမိၣ်တကီ, ဒီးပကဟံးန့ၢ်လၢအဂ့ၤ, ဒီးယတဲတၢ်အံၤမ့မ့ၢ်တၢ်လၢကမၣ်ဒီး ဘှီယၤတတူၢ်လိာ်ယဲယၤန့ၣ် ယတအဲၣ်ဒိးလၢ အခီပညီ ယၤမၤယၤ ယၤမၤယၤ ယတဆိကမိၣ်, အခီပညီယသ့ၣ်ညါလၢ တၢ်လၢယသ့န့ၣ်ပှၤတသ့အိၣ်, တၢ်လၢပှၤသ့ဒီးယတသ့စ့ၢ်ကီးအိၣ်, အိၣ်ဒ်န့ၣ်မး. အဃိန့ၣ်န့ၣ် ပှၤအါဂၤမၤဘၣ်စၢၤ, ပှၤအဘူးတထံပှၤအါဂၤဘၣ်စၢၤအဃိန့ၣ်ဒီး ပတဲအဒိ ပှၤတဂၤမီကါသ့, နမၢထံသကိးသရၣ်ထဲဝဲတသ့န့ၣ်အိၣ်က့ၤမး. ယဲယမီတသ့ နမ့ၢ်မၢထံသကိးသရၣ်ထံသ့ကယၤ, ခဲအံၤန့ၣ် ပှၤမီကါသ့ နမၢထံသကိးသရၣ်ထံတသ့ကိးဂၤဘၣ်, မီကါသ့. အဃိန့ၣ်န့ၣ် နမၢပှၤထံသကိးသရၣ် ထံတသ့ကိးဂၤဘၣ်. အဃိန့ၣ်ဒ်န့ၣ်အသိးန့ၣ်ဒီး တၢ်ခဲလၢာ်လၢအလိၤန့ၣ် ပကွၢ်လၢပတၢ်အိၣ်မူတၢ်လိၤ သကိးသရၣ်နာ်က့လိၤက့ၤ, အပှ့ၤမ့ၢ်တဒိၣ်နာ်က့န့ၣ် နသူအီၤသ့က့ၤလၢအကြၢးကကိး. ဒ်န့ၣ်အသိးဒီးပှၤခွဲး ပှၤဆးစဲးအိၣ်ဖီသ့ အထါတၢ်တသ့န့ၣ် တထံၣ်ဘၣ်အိၣ်က့ၤန့ၣ်, အကဘုးဒၣ်ဝဲအထးဒီးထါဝဲတသ့ဧါ, အဆးစဲးအီၤလဲၤရဲၣ်ရဲၣ်တံၢ်တၢ်ခီန့ၣ် ကနါလီၤ. ဘၣ်ဆၣ် အကထါတၢ် ကထါထီၣ်အူကွံာ်အထါတသ့အိၣ်တထံၣ်ဘၣ်. အဝဲတၢ်မ့ၢ်တၢ်တီလီၤမး. အဃိန့ၣ်န့ၣ် ပှၤတဂၤလၢ ဆးစဲးဒီးသ့ ထါတၢ်သ့ ခွဲးတၢ်သ့ လၢပှဲၤထံတၢ်ကၤတၢ်သ့ခဲလၢာ် မီလံၤမူမီတၢ်သ့န့ၣ် ခဲလၢာ်ခဲဆ့န့ၣ် တအိၣ်နါစိၤဘၣ်. အဃိန့ၣ်ဒ်န့ၣ်အသိးဒီး ယဆၢမုၢ်လၢ်လၢ ဖိလံၤပှၤဒိကနၣ်တၢ်ဖိ ယဲယသးပှၢ်လံဒီး ယဆၢမုၢ်လၢ်ဃီလၢမုၢ်တနံၤန့ၣ် ယပှၤကလုာ်ယပှၤကညီကအိၣ်ဘၣ်က့ၤကီးဒီးအထံတဘျ့အခီၣ်တဘျ့ဒ်မ့ၢ်ပှၤတကလုာ်အသိးဒီး တၢ်ကထံၣ်သ့ၣ်ညါပာ်ကဲကီးအီၤ. အဃိန့ၣ်ဒီး မ့ၢ်ဝဲဒၣ်ယတၢ်ကတိၤပာ်သးလၢတဟါအံၤဒီး ခိၣ်နၢ်တဂၤဂ့ၤတဂၤဂ့ၤ ယတပာ်ဒံးပာ်ကမၣ်နီတဂၤဘၣ်. ယပာ်လုၢ်ပာ်ပှ့ၤကိးဂၤဒဲးလီၤ. အဃိန့ၣ်ဒီးတဂၤဒီးတဂၤန့ၣ် မ်ပကမၤတၢ်လၢပၢၢ်ပၢၢ်ပျၢ်ပျၢ်လီၤတံၢ်လီၤဆဲးဒ်သိး ဟံၣ်ဝဲထံဖိကီၢ်ဖိကမျၢၢ်အတၢ်သူၣ်မံသးမံ, ဒီးဟံၣ်ပသုးမုၢ်သံၣ်ဘိအတၢ်သူၣ်မံသးမံ, အခီပညီဒီးပကဘၣ်ပာ်ဖျါန့ၢ်ကီးပတၢ်တိာ်တၢ်မုၢ်လၢ်လီၤတံၢ်လီၤဆဲး, မ့မ့ၢ်ဒ်သိးပနၢ်ဟူလၢပူၤကွံာ်န့ၣ် တနီၤနီၤတၢ်တဲဝဲ ခိၣ်နၢ်န့ၣ်အတၢ်ရဲၣ်တၢ်ကျဲၤဂီၢ်သုတသ့ၣ်ညါဘၣ်, ဒီးတၢ်ရဲၣ်တၢ်ကျဲၤအိၣ်ပတသ့ၣ်ညါမး အရဲၣ်အကျဲၤနီၢ်တီၢ်ဘၣ်မး အရဲၣ်အကျဲၤသးလၢအဟံၣ်တၢ်, မ့တမ့ၢ်အရဲၣ်အကျဲၤလၢသးတီၢ်သံပှၤ, ရဲၣ်အကျဲၤလၢတၢ်လဲၤတီၢ်သံပယီၤ, အတတဲဝဲနီတမံၤပတိာ်ဘၣ်ဘၣ်. အဃိန့ၣ် တၢ်တမံၤဂ့ၤတမံၤဂ့ၤန့ၣ်ဒီး ပဘၣ်ဆိကမိၣ်အီၤလၢတၢ်လၢပရဲၣ်တၢ်ကျဲၤတၢ်န့ၣ် ပလိၣ်ဘၣ်ထံဖိကီၢ်ဖိတၢ်ထီၣ်ထွဲ, ထံဖိကီၢ်ဖိမ့ၢ်တသ့ၣ်ညါထွဲ ဒ်ထံဖိကီၢ်ဖိတၢ်မုၢ်လၢ်အသိးန့ၣ် ထံဖိကီၢ်ဆီၣ်ထွဲလၢတၢ်သးဒ့ဒီအပူၤလီၤ. တၢ်လၢတၢ်သးဒ့ဒီန့ၣ် နမ့ၢ်က့ၤကွၢ်န့ၣ် ပဃ့တၢ်လၢတၢ်သးဒ့ဒီအပူၤန့ၣ် ယွၤတဒိကနၣ်ပတၢ် အဃိန့ၣ်ဒ်န့ၣ်အသိးန့ၣ်ဒီး ပတၢ်ဃ့ခဲလၢာ် တၢ်ထုကဖၣ်တၢ်ကမၢ လၢတၢ်ဖံးတၢ်မၤခဲလၢာ်န့ၣ် တသ့ၣ်ညါအိၣ်ဒီးတၢ်ထုကဖၣ်တၢ်ကမၢ, ပှၤသုးခိၣ်ဖိနာ်က့န့ၣ် အတၢ်ထုကဖၣ်တၢ်ကမၢအိၣ်, ပှၤခရံာ်ဖိနာ်က့ အတၢ်ထုကဖၣ်တၢ်ကမၢ ဒ်သိးတၢ်ဘါထုကဖၣ်န့ၣ် မ့ၢ်တၢ်ထုကဖၣ်တၢ်ကမၢတခါလီၤ. တၢ်ထံဖိကီၢ်တၢ်ထုကဖၣ်တၢ်ကမၢအိၣ်, သီခါနာ်က့တၢ်ထုကဖၣ်တၢ်ကမၢအိၣ် အိၣ်ကိးဂၤဒဲးလီၤ. ခီပညီတကူၣ်သ့ၣ်ညါတၢ်လၢတၢ်သူတၢ်ကိၢ်တၢ်ကိၢ်တၢ်ကီ သံဘီသံမံၤအကစၢ်လၢ ကအံးအီၣ်ကွၢ်အီၤဒ်ပမ့ၢ်အဖိအံၤအသိး, အဃိန့ၣ်ဒ်န့ၣ်အသိးန့ၣ်ဒီး တဲပတဲတၢ်အဒိန့ၣ် ပဃ့တၢ်လၢပပၢ်အအိၣ်န့ၣ် ပပၢ်ကစုကွၢ်ပှၤလီၤ. နဃ့က့နသးမၤမနီၣ် ဒီးနတတဲဖျါအီၤနပၢ်ဟ့ၣ်နၤတသ့ဘၣ်. ပှၤတနီၤဃ့က့န့ၣ် ကူၣ်ဝဲဒၣ်လၢ ပှၤကလဲၤဒိလံာ်တီၢ်ဖဲဧါ, တနီၤနီၤဃ့အပၢ်က့လၢ တၢ်ကလဲၤပှ့ၤ တၢ်ကလဲၤထိဆဲဧါ, ဃ့အပၢ်က့လၢတၢ်ကပှ့ၤအီသံးဧါ, အဃိန့ၣ် အပၢ်သံကွၢ်အီၤလီၤ. အပၢ်ကဟ့ၣ်တၢ်လၢအကြၢးလီၤ. ခီပညီက့န့ၣ် ပမၤန့ၢ်အလီၢ်ဂုာ်လၢၤဘၣ်. နဃ့ဒီးနကလဲၤပှ့ၤတၢ်မနုၤလဲၣ်. မ့ၢ်လဲၤပှ့ၤအီသံးအီၤန့ၣ် အပၢ်သ့ၣ်ညါဝဲလၢအပၢ်တဟ့ၣ်အီၤဘၣ်အဃိန့ၣ် သမၢဝဲလီၤ. သမၢဝဲန့ၣ် အပၢ်အီၤန့ၣ် နတတဲယတဟ့ၣ်နၤဘၣ်လီၤ. မၤသးဒ်န့ၣ်လီၤ. အဃိန့ၣ် တၢ်လၢပမၤန့ၣ် အဝဲ မ့မ့ၢ် ယွၤတၢ်သူတၢ်ဖိဒီးအသ့ၣ်ညါလီၤမး. ဘၣ်ဆၣ်နာ်က့လၢပဖိပလံၤပှၤကညီအီၤန့ၣ် အတသ့ၣ်ညါ တမ့ၢ်ဝံမီၢ်တီတဘၣ်. အဃိန့ၣ် အိၣ်ဒီးသ့ၣ်ညါဝဲ တၢ်လၢပမၤန့ၣ် ပတဲန့ၣ် ပဒုၣ်ပဒါမ့ၢ်တသ့ဘၣ်ဆၣ်နာ်က့ ပထံဖိကီၢ်ဖိကဘၣ်သ့ၣ်ညါထွဲ ပထံဖိကီၢ်ဖိတသ့ၣ်ညါထွဲ ပသုးမုၢ်သံၣ်ဘိတသ့ၣ်ညါထွဲဒီး အိၣ်လီၤလၢပတဲပတၢ်ရဲၣ်တၢ်ကျဲၤအိၣ် ပတၢ်ရဲၣ်တၢ်ကျဲၤအိၣ်ဒီး ပတတဲပျးပဖိပလံၤ ပှၤလၢအမၤသကိးတၢ်နီတစဲးန့ၣ်ဒီး တၢ်ရဲၣ်တၢ်ကျဲၤမနုၤလဲၣ်န့ၣ် ပှၤမၤတယုၢ်မၤတပျၢ် ထၢထၢပှၤသူၣ်လီၤဘှံးသးလီၤဘှံးကလီၤ. အါန့ၣ်န့ၣ်န့ၣ်လၢကအဲၣ်ဒိးတဲယခါ ယဆိကမိၣ်လၢ ဘၣ်ကိးဂၤဒဲးခိၣ်နၢ်တမံၤဘၣ် စတၢ်တဲခါအံၤ ဘၣ်ဆၣ်နာ်က့ဒီးကအဲၣ်ဒိးတဲ မံၤဂ့ၤတမံၤကအဲၣ်ဒိးတဲ ယဆိကမိၣ်လၢပတၢ်ပၢၢ်ဆၢဝဲအံၤန့ၣ် ပတၢ်ပၢၢ်ဆၢဝဲအံၤန့ၣ် ပမၤလၤကပီၤအိၣ်အနံၣ် 77 နံၣ် ဘၣ်ဆၣ်ဒီး တဝံၤ တဝံၤဘၣ်ဆၣ်နာ်က့န့ၣ်ဒီး တၢ်မၤလၢပမၤန့ၣ်ဒီး ပကဆီတလဲ ဒ်သိးပဖဲးအီၣ်ခုးလၢကနၢထံန့ၣ် ပထိၣ်အီၣ်ဘုသိၣ်ဝါဒီး ပတၢ်သိၣ်သံ ဒီးဖဲတနံၤနံၤသိၣ်သံ ဖဲခံနံၤသိၣ်သံ တၢ်လၢဘုလၢထီၣ်ကနၢ ပှၤထိၣ်အီၣ်ကီးလၢဘုသိၣ် တမ့ၢ်ဘုသိၣ်ဝါ ဘုသိၣ်ဂီၤ ပမ့ၢ်ထိၣ်လၢဘုသိၣ်ဂီၤန့ၣ်ဒီး ပတၢ်ဆါလီၤ. ဟီၣ်ခိၣ်တကျါအံၤဒီး ပထိၣ်ဘုသိၣ်ဝါမၤမၤဒီး ဂ့ၤဖိဂ့ၤလၤလီၤဒီးအသးအီၤတဆါ ပမ့ၢ်ထိၣ်လၢဘုသိၣ်ဂီၤဒီး အသးဂီၤပဲာ်ဒီး ပိာ်တဘဲဘၣ် ဘၣ်ဆၣ်နာ်က့ အဝဲ မူလီၤ ဘုသိၣ်ဂီၤ ဘုသိၣ်ဂီၤပိာ်ပမူလီၤ. ဘၣ်ဆၣ်ဒီးပှၤတနီၤနီၤလၢညါကအဲၣ်ဒိးတဲ ယသကိးတဂၤထိၣ်ကွံာ်ဝဲသး အိၣ်လၢခွဲးဒဲး ထိၣ်ကွံာ်ဝဲသး အိၣ်ခွဲးဒဲး အဝဲတဲဝဲအါ သုကန့ၢ်သုမါဒီး ကွၢ်ပှၤကွံာ်ဂီၤဒ်ကွၢ်ကးန့ၣ်အီၤ အံၤ ပှၤကျါဖီၣ်မ့ၢ်အီၤလဲၤကွၢ်ဒီး ခဲလီၤဝဲဝါကဲပူၤဒီး သုကွၢ်ကးလၢဝံၤဝံၤအီၤန့ၣ်ဒီး ဝဲလၢ်စီၤဝံၤဝံၤကွၢ်ဒီး အံၤ ယူၤတလီၤဂီၤဒီး အန့ၣ်ကီး နခရံာ်ဖံ ခရံာ်ဖံ အဝဲ လဲၤမိၢ်ခံ လဲၤမိၢ်ခံက့ၤဘၣ်ဒီး တၢ်သးဝံၣ်သးက့ၤဒ်ကွၢ်မ့ၢ် နခရံာ်ဖံတဲအီၤ ဒီးတၢ်ကီၢ်မုၢ်ထူလံဒီးဖီၣ်စၢၤကွၢ် နမ့ၢ်ဒီးဘုအိၣ်လီၤဘုသိၣ်ဒီး နအိၣ်တဘဲ ဘုသိၣ်ဂီၤ နတဲလၢအဂၤလီၤလၢဝံၤဝံၤဒီးတၢ်သးဝံၣ်သးဘျီဒီး နခရံာ်ဖံတဲတၢ်တဲဒၣ် ဝံၤဝံၤခီဝံၤဖီၣ်ဟီတဲဝဲဒၣ်, ဝံၤဝံၤခီဝံၤဖီၣ်ဟီတဲဒၣ်, ဒီးဝံၤဝံၤခီဝံၤနဖီၣ်နအီၣ်နသးမၤနဟးကဲလီၤ, ဒ်န့ၣ်အဃိန့ၣ်ဒီး ခဲကနံၣ်အံၤဒီး ဒ်သိးပဖု နၢၤဒါဆီတလဲက့ၤဝဲဆူတၢ်သဘျ့ဒီး တၢ်ပၢၢ်ဆၢန့ၣ် ပတသးပ့ၤနီၣ်ဘၣ်, အခီပညီပစးထီၣ်တၢ်ပၢၢ်ဆၢန့ၣ် အိၣ်လံလၢတၢ်စံၣ်စိၤပူၤလံ, ပှၤကညီတၢ်ပၢၢ်ဆၢန့ၣ် 1949 လါ January 1 သီန့ၣ် တၢ်မၤနၢၤအီၤဟးအိၣ်လံ, တုၤလၢပတၢ်သဘျ့လၢဟီၣ်ခိၣ်ဒီဖျၢၣ် မ့ၢ်ရဲၣ်ကီးပှၤလၢပမ့ၢ်ပှၤတကလုာ်ဒီးပထံပကီၢ်န့ၣ် လါ January တၢ်ပၢၢ် ဆၢန့ၣ် တံာ်တာ်မုၢ်ထံအါလဲၣ်န့ၣ် ပှၤကမၤနီၣ်မၤဃါက့ၤလီၤ. ပှၤကမၤနီၣ်မၤဃါက့ၤန့ၣ် တၢ်စံၣ်စိၤတဲစိၤလၢဟဲလၢ လီၢ်ခံအီၤန့ၣ် တၢ်ကသ့ၣ်ညါဝဲဒၣ်ဒ်လဲၣ်, ပှၤကညီန့ၣ် သးလီက့ၤအထံသဘျ့ကီၢ်သဘျ့ဒီးအတၢ်စိတၢ်ကမီၤတၢ်ခွဲးတၢ်ယာ်န့ၣ် ဂုာ်ကျဲးစၢးတူၢ်ဆါသးအနံၣ်ပှဲၤအံၤမး န့ၢ်ဘၣ်က့ၤဝဲ. အဃိန့ၣ်ဒီး ပထံၣ်ဘၣ်ဒ်သိးမၤက့ၤပှၤတဲဝဲ Somaliland လၢ Somalia န့ၣ် အတၢ်ဂဲၤပူၤလဲၤဆါန့ၣ် တနံၤနံၤအလီၢ်လီၢ် ခံနံၤနံၤအလီၢ်လီၢ် ဒီးလၢခံန့ၣ် Somaliland န့ၣ် declare လီၤက့ၤ အထံအကီၢ်တၢ်သဘျ့ဒီးပာ်လီၤက့ၤအပဒိၣ်ပှၤဒီးအတၢ်သိၣ်တၢ်သီဒ်မ့ၢ်ကီၢ်တဘ့ၣ်ဒီးအထံမုၢ်ထံဘိဒီးအတၢ်သိၣ်တၢ်သီန့ၣ် ဂဲၤလိာ်တၢ်ဝဲန့ၣ် တ့ထီၣ်ဝဲအနံၣ် 30 အဘျဲၣ်ဒံး 31 နံၣ် ဘျီဒီး ထံဂၤကီၢ်ဂၤကွၢ်ဝဲအက့ၢ်အဂီၤဒီး အီၤ ပှၤတကျါဒ်ကြၢးဆၢကဲဒီး ပာ်လီၤက့ၤဂီၤလီၤဂာ်ဆၢကဲဒီး ထံတဘ့ၣ်ကီၢ်တဘ့ၣ်အပဒိၣ်ပပှၢ်ဒီး အတၢ်သိၣ်တၢ်သီတၢ်ဘျၢအဃိန့ၣ်ဒီး အဝဲ ပှၤအံၣ်စရ့လး ပာ်ပနီၣ်အီၤမး အဃိန့ၣ် ဒ်သိးပဝဲစ့ၢ်ကီးန့ၣ် ပမ့ၢ်ဆီလီၤပကျဲပကျိၤဒ်န့ၣ်ဒီး ပမ့ၢ်လီၤဂာ်ဒီးထံကီၢ်တဘ့ၣ် အိၣ်လၢအိၣ်ပှဲၤဒီးအက့ၢ်အဂီၤလီၤတံၢ်လီၤဆဲး ဒီးအတၢ်သိၣ်တၢ်သီလၢ ဆှၢဖိဆှၢလံၤလီၤတံၢ်လီၤဆဲးဘျီန့ၣ် ထံဂၤကီၢ်ဂၤ ကီၢ်ဖဲလဲၣ်တဘ့ၣ်န့ၣ် မ့ၢ်ပာ်ပနီၣ်ပှၤဝဲန့ၣ် လၢခံန့ၣ် ကီၢ်အဂၤစ့ၢ်ကီးကကၠီၣ်ထီၣ်နၤလီၤ. အီၤပှၤတကျါအံၤပှၤပာ်ပနီၣ်အီၤလံဘၣ် အဝဲနာ်က့ပဘၣ်မၤသကိးတၢ်ဒီး ပဘၣ်ပာ်ပနီၣ် ဒ်သိးပမၤသကိးဒီးခရံာ် ယိၤမ့ၢ်ပာ်ပနီၣ်ပှၤ ကီၤလၤမ့ၢ်ပာ်ပနီၣ်ပှၤ ဘျီန့ၣ် ကဲဒ်လဲၣ် ပဂံၢ်ပဘါအိၣ်လံ ပှၤလၢအပာ်ပနီၣ်ပှၤန့ၣ်အိၣ်လၢပလီၢ်ခံ ပမၤလီၤတၢ်ပၢၢ်ဆၢဒီးယိာ်ဒီး ပတမ့ၢ်ပဒိၣ်ပှၤဒီး ပှၤပာ်ပနီၣ်ပှၤလၢမၤသကိးဒီးပှၤတသ့နီတဘျီအဃိန့ၣ်ဒီး တၢ်တသ့ၣ်ညါပှၤလီၤ. ဒီးယနၢ်ဟူဘၣ်တၢ်သးခုတခါလၢယနၢ်ဟူလၢ ဖုနၢၤဒါတၢ်တိၢ်နီၣ်တဲဝဲဒၣ် ကၢ်ထီၣ်လၢတၢ်ဒုးအိၣ်ထီၣ်က့ၤဝဲဒၣ် ကီၢ်သူလ့ၤ တၢ်ဂီၤခိၣ်ဘၣ်န့ၣ် ခဲအံၤန့ၣ် ယိၤသ့ၣ်ညါထီၣ်ပှၤကညီဖိဖးရၤညါ, ဒီးပှၤကညီဖိန့ၣ် တၢ်မ့ၢ်ထံၣ်န့ၢ်လၢအကၠီၤဝဲဒၣ် ကီၢ်သူလ့ၤအတၢ်ဂီၤခိၣ်န့ၣ်ဒီး တၢ်ပာ်ကဲထီၣ်ဖးဒိၣ်လံ. တၢ်မ့ၢ်တပာ်ဂၢၢ်ပာ်ကျၢၤနာ်က့ ကီၢ်လၢအဘူးကတၢၢ်ဒီးပှၤန့ၣ် ယိၤန့ၣ် အတၢ်ပာ်ကဲထီၣ်ဝဲဖးဒိၣ်လံ. အဃိန့ၣ်ဒီး ပဝဲကညီဖိဒီးကဖုတၢ်ခိၣ်ဒီး ဆီၣ်ထွဲမၤသကိး အဃိန့ၣ် မ့ၢ်ယတၢ်တဲလၢဟါနၣ်ရံၣ်ဒီး ယတၢ်တဲခဲလၢာ်ခဲဆ့ ယကတဲပှဲၤလီၤ. ဒီးယတၢ်အိၣ်တဲဘၣ်က့ၤပှၤဒိကနၣ်တၢ်ဖိကိးဂၤဒဲးလၢ ဆၢကတီၢ်နၣ်ရံၣ်ခဲအံၤ ယတၢ်တဲမ့ၢ်လီၤလူလီၤတဲာ်ဒီး အဝဲ ဟဲဆဲးကျိးယၤ စံးကွၢ်က့ၤယၤဒီး ပကတဲအသး တ့လီၤမး ပမ့ၢ်ပှၤကညီလီၤ. ယဲယၤန့ၣ် ယတပာ်လီၤယသးလၢ ယၤ ယၤန့ၣ် ယမ့ၢ်ဝံၤန့ၣ် ပှၤကဘၣ်ဝံၤခဲလၢာ် ယတပာ်လီၤယသးန့ၣ် ယပာ်လီၤယသးလၢ ယၤအံၤန့ၣ် ယတဲတၢ်ခဲလၢာ်န့ၣ် ယပာ်အီၤပနီၣ်ဒ်သိးယခါယခိၣ် ယတဲဒီးလၢယခိၣ်တပျၢ်ဘၣ်. ဒီးယခိၣ်မ့ၢ်တပျၢ်န့ၣ် ပှၤမ့ၢ်သးဝံၣ်ယၤဒီးဖီၣ်ယၤ ဒီးဝံၤဆၢထၢၣ်က့ၤယၤန့ၣ် ယတူၢ်လိာ်တဘျီဃီလီၤ. ယတၢ်တဲကမၣ်ဒ်လဲၣ် ယကစံးကွၢ်က့ၤအီၤ နမ့ၢ်သုမ့ၢ်ထံၣ်တဂၤဂ့ၤတဂၤမး ကယဲၢ်ပကညီဖိန့ၣ် ခိၣ်နၢ်လၢဒိၣ်တဂၤပျဲၢ်လၢဆံးတဂၤန့ၣ် ယနာ်လၢတနီၤအကျါန့ၣ် သ့ဒိၣ်န့ၢ်ယၤအိၣ်ဒီဒူၣ် ထံဖိကီၢ်ဖိကမျၢၢ်ပှၤသူၣ်ဘီၣ်သးစၢ်လၢဟဲအိၣ်ဖျဲၣ်လၢကလီၢ်ခံန့ၣ် သ့အါန့ၢ်ယၤနၢ်ပၢၢ်တၢ်အါန့ၢ်ယၤန့ၣ်အိၣ်ဒီဒူၣ်လီၤ. ဘၣ်ဆၣ်ဒီးယဲ ယမ့ၢ်ပှၤသးပှၢ်တၢ် ပှၤဖိသၣ်လၢအိၣ်လီၢ်ခံန့ၣ် အီၣ်ဘၣ်မ့ၢ်မီၤကလီၢ်ခံဒီး ဘၣ်တၢ်လၢယထံၣ်ဘၣ်န့ၣ် အဝဲတထံၣ်ဘၣ်ဝဲအိၣ်ဖိလီၤ. ခီပညီတတူၢ်မူလၢအမဲာ်ညါအနံၣ်လၢအဆံဒီး တၢ်လၢအနံၣ်လၢအဆံန့ၣ် ဟးဂီၤက့ၤသီဟံၣ်န့ၣ် ဟးဂီၤဘၣ်ဒီးဃးထံ နလဲၤတထံၣ်လၢၤဘၣ်. ယဲလၢညါယထံၣ်တူၢ်ဘၣ်လၢအပူၤယသ့ၣ်ညါ ဟံၣ်ဖျၢၣ်အပူၤမးလဲၤလဲၤယသ့ၣ်ညါ. အဃိန့ၣ်ဒီး ပကဘၣ်ပာ်လုၢ်ပာ်ပှ့ၤသး ဖိဒံဖိသၣ်ဟဲလီၢ်ခံန့ၣ် ဃုတၢ်ကူၣ်ဘၣ်ကူၣ်သ့ဒီး နၢ်ပၢၢ်ထီဘၣ်ဆၣ်နာ်က့န့ၣ် အီၣ်ဘၣ်မ့ၢ်မီၤလၢပလီၢ်ခံဒီး ကြၢးပာ်လုၢ်ပာ်ပှ့ၤကလီပှၤမး ပမ့ၢ်တကျိးနာ်က့ ဒီးခိၣ်နၢ်စ့ၢ်ကီးတီခိၣ် မ့ၢ်ပထံအီၣ်ကီၢ်ဒီး ပဆၢမုၢ်လၢ်လၢမ့ၢ်ပှၤလုၢ်ဒိၣ်ပှ့ၤဒိၣ် ကဲထီၣ်ဒိဂ့ၤတဲာ်ဘၣ်ဒီး ပဆၢဂ့ၤဆၢဝါဘၣ်ပှၤကိးဂၤဒဲးလၢအဒိကနၣ်တၢ်ဒီး ပဆၢမုၢ်လၢ်လၢပှၤကိးဂၤဒဲးကအိၣ်ဒီး တၢ်ဃုထံၣ်န့ၢ်က့ၤတၢ်သူၣ်တဖျၢၣ်ဃီသးတဖျၢၣ်ဃီတၢ်လဲၤကျဲ တၢ်လၢတၢ်ဃူတၢ်ဖိးန့ၣ် တၢ်ဃူတၢ်ဖိးန့ၣ် ပတဲပဘၣ်မၤ ပတဲပမ့ၢ်တမၤန့ၣ် ပတၢ်တဲကဲထီၣ်တၢ်ခီလီ ဒ်န့ၣ်အသိးန့ၣ်ဒီး ဒ်ပှၤအါဂၤသ့ၣ်ညါဝဲ တၢ်နာ်န့ၣ် မ့ၢ်တအိၣ်ဒီးတၢ်မၤန့ၣ် မ့ၢ်တၢ်နာ်လၢသံလီၤ. တၢ်လၢတၢ်ဃူတၢ်ဖိးပတဲန့ၣ်ပဘၣ်မၤ, ပတဲပမ့ၢ်တမၤန့ၣ် ကဲထီၣ်တၢ်နာ်သံတခါလီၤ. အဘျုးအဖှိၣ်တအိၣ်လၢနဂီၢ်ကဂီၢ်တၢ်နီတမံၤဘၣ်. ပတဲလၢတၢ်ဃူတၢ်ဖိး ဒီး ပတမၤတၢ်ဃူတၢ်ဖိးန့ၣ် တၢ်ဃူတၢ်ဖိးတကဲထီၣ်. ပတဲတၢ်အဲၣ်တၢ်ကွံ, ပမ့ၢ်တမၤတၢ်အဲၣ်တၢ်ကွံန့ၣ် တၢ်အဲၣ်တၢ်ကွံတကဲထီၣ်ဘၣ်. ပှၤဒီမါဝၤတဲတၢ်အဲၣ်တၢ်ကွံလီၤ. ဒ်သိးဟံၣ်တဖျၢၣ်အံၤကကဲထီၣ်, ဒီးပှၤကိးလၢဟံၣ်တဖျၢၣ် ဒူၣ်ဖိထၢဖိတဒူၣ်ကကဲထီၣ်အဂီၢ်န့ၣ် ပှၤဒီမါဝၤတၢ်ရ့ဒိၣ် ကဘၣ်အိၣ်ဒီးတၢ်အဲၣ်တၢ်ကွံ. ပှၤဒီမါဝၤမ့ၢ်တအိၣ်ဒီးတၢ်အဲၣ်တၢ်ကွံ, ပှၤဒီမါဝၤမ့ၢ်တအဲၣ်အဖိအလံၤန့ၣ် ဟံၣ်တဖျၢၣ်အံၤန့ၣ် နသူၣ်ထီၣ်တန့ၢ်ဘၣ်. ဟံၣ်တဖျၢၣ်အပူၤန့ၣ် နကထံၣ်ဘၣ်တၢ်မဲာ်ထံမဲာ်နိ တၢ်အ့ၣ်လိာ်ဆိးက့ တၢ်ပာ်ဒ့ပာ်ကမၣ်, တၢ်မုာ်တၢ်ခုၣ်အိၣ်တသ့ဘၣ် ဟံၣ်တဖျၢၣ်အပူၤန့ၣ်, ပဘၣ်နၢ်ပၢၢ်အီၤဒ်န့ၣ်. အဃိန့ၣ် ပကီၢ်သူလ့ၤတဘ့ၣ်အံၤန့ၣ် ပှၤအိၣ်ပှဲၤဖုပှဲၤဖုကယဲၢ်ကညီဖိန့ၣ် ပတဲတၢ်ဃူတၢ်ဖိး ပကဘၣ်အိၣ်ဒီးတၢ် ပကဘၣ်မၤတၢ်ဃူတၢ်ဖိး, ပကတဲတၢ်အဲၣ်တၢ်ကွံ ပကဘၣ်အဲၣ်လီၤကွံလီၤပသး, ပတဲတၢ်အဲၣ်တၢ်ကွံ ပမ့ၢ်တအဲၣ်လီၤကွံလီၤသး ပမ့ၢ်ပာ်ဒ့ပာ်ကမၣ် တၢ်အဲၣ်တၢ်ကွံအိၣ်တသ့ဘၣ်. နတဲနဖဲခု နတဖဲခု နခုတအိၣ်, နတဲနဖုစံာ် နတတိၢ်ထီၣ်စံာ် နစံာ်တအိၣ်, ပနၢ်ပၢၢ်အီၤညီကဒီးန့ၣ်, ပတဲလၢပကဘှီဟံၣ် ပတဘှီန့ၣ် ပဟံၣ်ပတအိၣ်ဘၣ်ဟံၣ်ပူၤနီတဘျီဘၣ်. အဃိန့ၣ် ပတဲလၢပကမၤန့ၢ်ကီၢ်သူလ့ၤတၢ်သဘျ့ ပကဘၣ်ဆီၣ်ထွဲကီၢ်သူလ့ၤတၢ်သဘျ့ အန့ၣ်မးဒီးပတၢ်ကကဲထီၣ်ပကထံၣ်ဘၣ်ကီၢ်သူလ့ၤတၢ်သဘျ့လီၤ. ပတဲကီၢ်သူလ့ၤတၢ်သဘျ့ ပသးလီဒီး ပထီဒါအီၤန့ၣ် တကဲထီၣ်ဘၣ်, ကဲထီၣ်တန့ၢ်ဘၣ်. အဃိန့ၣ် ကညီဖိကိးဂၤဒဲးမ့ၢ်သးလီ ကီၢ်သူလ့ၤတၢ်သဘျ့ ဒ်မ့ၢ်ပှၤတကလုာ်ကအိၣ်ဒီးအထံအကီၢ်န့ၣ် ပတကြၢးထီဒါ ပကြၢးဆီၣ်ထွဲ ဒီးပတကြၢးမဲာ်ဆှးလီၤပသး ပတၢ်မၤန့ၣ်အိၣ်ဒၣ်ကမၣ်အိၣ်ဒၣ်ဘၣ်. ပှၤလၢအမၤတၢ်ကမၣ်ကီၢ်ယၤလီၤအသးန့ၣ် လၢခံဂ့ၤဒိၣ်န့ၢ်ပှၤဂၤသ့က့ၤ. ဒ်န့ၣ်အသိးန့ၣ်ဒီး ပကွၢ်က့ၤတၢ်ဒိတၢ်တဲာ် လၢကစၢ်ခရံာ်မၤဝဲမ့ၢ်ဂ့ၤ, ဖုအိၣ်ဖှဲးမုၢ်မၤဝဲ, ဖုအိၣ်ဖှဲးမုၢ်န့ၣ် အမၤတၢ်ဒိတၢ်တဲာ်န့ၣ်အိၣ်ဒီး ကိၣ်မီၤစ့ၣ်, ကိၣ်မီၤစ့ၣ်န့ၣ်မ့ၢ်ပှၤအဲၣ်ပှၤသီ, ပှၤကွဲးဃာ်အမံၤလၢရူလၢတ့လီၤ. ဘၣ်ဆၣ်ဖုအိၣ်ဖှဲးမုၢ်ဆီတလဲန့ၣ် အမံၤလၢကိၣ်ပဲဆၣ်, ဒီးပှၤတသ့ၣ်ညါလၢကိၣ်မီၤစ့ၣ်ဘၣ်. အဃိန့ၣ် အဝဲဟံးထီၣ်ဖီၣ်ထီၣ်က့ၤတၢ်ဖံးတၢ်မၤဒီး သူၣ်ထီၣ်ဘှီထီၣ်ဃိာ်ဝးအိၣ်ဒီးပှၤဘူၣ်ထီၣ်ဘါထီၣ်ကဒါက့ၤအီၤဒီဒူၣ် ကိၣ်မီၤစ့ၣ်. သုမ့ၢ်ဃုသ့ၣ်ညါ ကိၣ်မီၤစ့ၣ်, ကိၣ်မီၤစ့ၣ်, ကိၣ်မီၤစ့ၣ်န့ၣ် အဝဲမ့ၢ်ပှၤလၢအအၢသီတဂၤ, ဒီးဃ့ၢ်ပူၤဖျဲးသးလၢ ပဒိၣ်ပပှၢ်တၢ်စံၣ်ညီၣ်လၢလၢဖးဒိၣ်ပျီပှၢ်အဃိ ဒီးပှၤဃုအီၤသုတဘၣ်လဲၤခူသူၣ်, ဘျီဒီးတိၢ်လီၤသးလၢဖုအိၣ်ဖှဲးမုၢ်အီၤဒီး ဖုအိၣ်ဖှဲးမုၢ်မၢအီၤညီလၢအဝဲအိၣ်ညီလၢပှၢ်ပူၤန့ၣ် သ့ၣ်ညါထံကျိထံကွာ် ဖုအိၣ်ဖှဲးမုၢ်ဆၢထၢၣ်အီၤမၢထီၣ်မၢလီၤဘျီန့ၣ်, ဖုအိၣ်ဖှဲးမုၢ်တဲအီၤ ကိၣ်မီၤစ့ၣ်ဧၢ, နမံၤအိၣ်ကွဲးသးလၢပဒိၣ်ပပှၢ် အတၢ်မၤနီၣ်မၤဃါအပူၤန့ၣ် နတသံန့ၢ်နတၢ်တပူၤဘၣ်. အဃိန့ၣ် လဲၤရဲၣ်က့ၤနမံၤဝဲန့ၣ်, ဒီးဖုအိၣ်ဖှဲးမုၢ် ဆီတလဲန့ၣ် မံၤဖုအိၣ်ဖှဲးမုၢ်ဟ့ၣ်သါလၢ မံၤဖုအိၣ်ဖှဲးမုၢ်န့ၣ် ပကိးလၢ ကိၣ်ပဲဆၣ်, ကိၣ်ပဲဆၣ် တနံၤအခါန့ၣ်, ဒီးဖုအိၣ်ဖှဲးမုၢ်ဟ့ၣ်သါလၢအမံၤလၢကိၣ်ပဲဆၣ် ဘျီဖုအိၣ်ဖှဲးမုၢ်န့ၣ် ကိးလီၤက့ၤအမံၤလၢကိၣ်ဆၣ်ယံာ် ဘျီဝဲကဲထီၣ်ကိၣ်ပဲဆၣ်, ကိၣ်ပဲဆၣ်အီၤန့ၣ် အမံၤဒိၣ်, အမံၤဒိၣ်အဃိဒီးအဝဲ လဲၤစဲလီၤက့ၤအမံၤလၢကိၣ်ပဲဆၣ်ဘျီ ပှၤပာ်ဒိၣ်ပာ်ကဲအီၤ, ဘျီဝဲတ့ထီၣ်ဘှီထီၣ်ဃိာ်ဝး ပှၤဘူၣ်ထီၣ်ဘါထီၣ်က့ၤဒၣ်အီၤ, ဒ်န့ၣ် အဝဲန့ၣ်န့ၣ် တၢ်လီၤလးတကလုာ် ခီဖျိလၢအဝဲပှၤအၢကဲထီၣ်ခဲလၢပှၤဂ့ၤ, အဃိန့ၣ် ပတၢ်ကမၣ်မ့ၢ်အိၣ်ထဲလဲၣ်ထဲလဲၣ်, ပမ့မ့ၢ်ပှၤလၢဒီးသူဒီးထၢဒီးဘှီက့ၤပတၢ်န့ၣ် ဘှီဘၣ်ဃးလိာ်က့ၤပတၢ်ဂံၢ်စၢ်ဘါစၢ်န့ၣ် ပှၤတူၢ်လိာ်ပှၤသ့ကိးဂၤဒဲးလီၤ. ပအဲၣ်ဒိးတဲဒ်မး, လၢခံကတၢၢ်ဆၢဂ့ၤဆၢဝါက့ၤ ဖိလံၤခိၣ်ဒံနီၢ်ဂၤဒဲး ဒိကနၣ်တၢ်, မ်ဖုအတၢ်ဆိၣ်ဂ့ၤဆိၣ်ဝါ ကလီၤကဒုမံၤဘၣ်က့ၤ ဖိလံၤဒိၣ်ထံဖုသးမုၢ်ဒီးခွါ ကိးဒံကိးဒီးဂၤဒဲးဘၣ်တက့ၢ်. မ့ၢ်တၢ်ဘျုး, ပကစံးဘျုးဖုသီသံဒိၣ်မး, အဝဲဒၣ် တၢ်ဆၢကတီၢ်ဒုးအိၣ်တစဲးဖိဒံး, ဆၢကတီၢ်တစဲးဖိဒံးအဃိန့ၣ်ဒီး ဘၣ်သ့ၣ်သ့ၣ် ပှၤလၢအိၣ်လၢ KNU တၢ်တီခိၣ်ရိၣ်မဲအဖီလာ်ဒီး ခါဆူညါန့ၣ် ဘၣ်သ့ၣ်သ့ၣ် အကမၤကဒီးတၢ်ပၢၢ်ဆၢမုၢ်နံၤလီၤ. တၢ်နမ့ၢ်တမၤထံသဘျ့ကီၢ်သဘျ့ဒီး နကမၤတၢ်ပၢၢ်ဆၢမုၢ်နံၤလီၤ. အဃိန့ၣ်ဒီး ယအဲၣ်ဒိးတခါ ခီဖျိယအဲၣ်ဒိးလၢ နအဲၣ်ဒိးတဲလိၤလိၤယါလဲၣ်, ခီဖျိခိၣ်နၢ်သၢဂၤလၢအကတီၢ်န့ၣ် နအဲၣ်ဒိးကတိၤတၢ်ဒီးအီၤဒ်လဲၣ်. ခီဖျိနံၣ်လၢကဲမ့ၢ်ဂ့ၤ, ခီဖျိဒီး လၢတၢ်ဘၣ်ထွဲဘၣ်ဃးဒီး KTLA မ့ၢ်ဂ့ၤ, တခါဂ့ၤတခါဂ့ၤ ခီဖျိဒီး ဒ်အဝဲမ့ၢ်ခိၣ်နၢ်လၢအအိၣ်ဒီးအကၠိတၢ်ကမီၤဒိၣ်တုာ်ခိၣ်ပှဲၤ သၢဂၤအဃိန့ၣ်ဒီး လၢတၢ်ဘၣ်ထွဲဘၣ်ဃးဒီးတၢ်သူၣ်ထီၣ်ထံသဘျ့ကီၢ်သဘျ့န့ၣ် အဲၣ်ဒိးတဲတၢ်ဒီးလိၤလိၤန့ၣ်အိၣ်ခါခါဝဲန့ၣ် ယအဲၣ်ဒိးတဲဒ်မး, အခီပညီ ယသုးက့ 5 န့ၣ် ယဲကၠိၣ်ဖျဲၣ်သုးက့ 5 ပူၤ ယသးမူဒီကတီၢ် ယသးပှၢ်ကၠိၣ်မူသုးက့ 5 ပူၤလီၤ. ဒီးတုၤလၢကၠိၣ်မူတသ့လၢၤဘၣ်ဒီး ယဟဲအိၣ်လၢဘၣ်ကီဘၣ်ခဲဒဲကဝီၤပူၤ, ဘၣ်မနုၤလၢကၠိၣ်မူတသ့လဲၣ်န့ၣ် ယဟံးဒီးတၢ်ဒွဲၣ်က့ၤယတၢ်, ယဆၣ်ဖိကီၢ်ဖိဒီးတၢ်မၤခးသံက့ၤယတၢ်, ဒီး တၢ်ဖံးအီၣ်မၤအီၣ်လီၤဒီး အဝဲ ဖဲန့ၣ် ဖဲယစံၣ်ထီၣ်ခါန့ၣ် ပကိးလၢ နဝတ အကၠိဒံးလီၤ. အဃိန့ၣ် နဝတ အသုးမုၢ်သံၣ်ဘိမၤဂီၤမး ကုၢ်ယတၢ်ဖံးအီၣ်မၤအီၣ်ခဲလၢာ်ဒီး တၢ်ဃ့အိၣ်လၢပှၢ်ပူၤဒီး တုၤအိၣ်တသ့အိၣ်တဘၣ် ဘျီဒီးဖိလံၤဘၣ်အိၣ်ထံအိၣ်ဃီဒီး ဆဲးဆှၢဖိလံၤလၢဘၣ်ကီဘၣ်ခဲဒီး ယကဲထီၣ်က့ၤပှၤဘၣ်ကီဘၣ်ခဲဒ်န့ၣ်. အဃိန့ၣ်ဒီးဘၣ်ဃးလၢတၢ်သဘျ့န့ၣ် ယအဲၣ်ဒိးတဲယသုးက့ 5 ခိၣ်နၢ်ကိးဂၤဒဲးလီၤ. တမ့ၢ်ထဲဆၢဂၤန့ၣ် ကိးဂၤဒဲးလၢမ့ၢ်ပှၤမၤသကိးတၢ်ထံဖိကီၢ်ဖိကမျၢၢ်ခဲလၢာ်လီၤ. ယဆိကမိၣ်လၢ ကြၢးပာ်သူၣ်ပာ်သးဒီးသးလီသကိးတၢ်သဘျ့ဒ်သိးယၤ, ယသးပှၢ်နာ်က့န့ၣ် ယမ့ၢ်တထံၣ်ဘၣ်တၢ်သဘျ့ ယမဲာ်ချံအိၣ် ယမ့ၢ်တအိၣ်ဘၣ်လၢ ယကီၢ်ပူၤဘၣ်ဆၣ်န့ၣ် ယပှၤကလုာ်မ့ၢ်အိၣ်ဘၣ်လၢတၢ်သဘျ့ ကီၢ်သူလ့ၤတၢ်သဘျ့, ယသုးမုၢ်သံၣ်ဘိထံဖိကီၢ်ဖိမ့ၢ်အိၣ်ဘၣ်လၢတၢ်သဘျ့န့ၣ် ယသးမံယသးမုာ်တခါအဃိန့ၣ်န့ၣ် ယဆၢမုၢ်လၢ်လၢ ပသုးက့ 5 အခိၣ်နၢ်ကိးဂၤဒဲးန့ၣ် မ်ကပာ်လုၢ်ပာ်ပှ့ၤဝဲတၢ်သဘျ့ဒီးဆီၣ်ထွဲဃူဃူ ဒီးမၤသကိးတၢ်. အဃိန့ၣ်ဒီးတၢ်လၢဖုနၢၤဒါန့ၣ် တမ့ၢ်ပှၤကးပြၢ အမိၢ်ပှၤကညီအပၢ်ပှၤကညီ, တမ့ၢ်အကးပြၢဒီးပှၤကလုာ်ဂၤနီတစဲးဘၣ်. ဒီးတကးအမဲာ်ညါန့ၣ် အမိၢ်အပၢ်န့ၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်လၢ အမံၤအိၣ်လၢ တၢ်စံၣ်စိၤပူၤ ဖံလၤဖိ ဖံလၤဖိ ကဲထီၣ်ဝဲဒၣ် အဝဲပိာ်မုၣ်ကရၢခိၣ် ဖးဒိၣ်တဂၤလၢတၢ်ထံၣ်သ့ၣ်ညါပာ်ကဲအီၤလီၤ. ဒီးအပၢ် ဖုဘိၣ်မၠး ကဲထီၣ်ဝဲဒၣ် ကီၢ်သူလ့ၤ, ပမ့ၢ်တဲဒ်သိးပှၤလၢအအိၣ်ဒီးထံဒီးကီၢ် မ့ၢ်ကီၢ်သူလ့ၤ ကိတိာ်ခိၣ်ကျၢၢ်ဖးဒိၣ်တဂၤ လၢဆှၢအပှၤကလုာ်လၢကီၢ်သူလ့ၤအတၢ်လဲၤကျဲ. အဃိန့ၣ်ဒီး အဖိခွါစ့ၢ်ကီး ပှၤကညီသးပှၢ်တဲလဲၣ်, သံၣ်သံနအိၣ်အပဒၢး, ပှၤကညီန့ၣ်သံကဘၣ်ဝဲစၢၤ. အဃိဒီးယဆၢမုၢ်လၢ်လၢပသုးက့ယဲၢ်ခိၣ်နၢ်ကိးဂၤဒဲး ကဆိကမိၣ်တၢ်ဂ့ၢ်အံၤ, ပတဘၣ်အိၣ်ဒီးတၢ်ဆီၣ်တံၢ်မၤနၢၤလီၤပသးဘၣ်. အဃိန့ၣ်ဒီး ပဖုနၢၤဒါန့ၣ် KNU ထူဖျိးက့ၤဒီးနးခီလံ သုးက့ကိးဘ့ၣ်ဒဲးဒီးလီၤဂာ်လၢတအဲၣ်ဒိးတူၢ်လိာ်အနီတဘ့ၣ်. အဃိန့ၣ် လီၤဂာ်က့ၤလၢတၢ်အုၣ်ဒုးဘၣ်ထုဒီးနးခီလံဒီး အတကိးလၢဒီကျံလီၤဃာ်အခိၣ်. အဃိန့ၣ်ဒီး ပသုတဆိကမိၣ်ကီးတၢ်ဒ်န့ၣ်တဂ့ၤမး ကဲဒီးဃ့ကညးသုးက့ယဲၢ်အခိၣ်နၢ်ကိးဒံကိးဂၤဒဲး ဆိကမိၣ်ထံဆိကမိၣ်ဆး, ဖုနၢၤဒါန့ၣ် ယစူးကွၢ်ဘၣ်တၢ်ဒီးအီၤတဘျီ ယတဲတကိးဘၣ်တၢ်ဒီးအီၤတဘျီလၢမဲာ်ဆီးန့ၣ်. အဃိဒီး တမ့ၢ်ပှၤတဂၤလၢပာ်လီၤအသးလၢ ကဟံးန့ၢ်တၢ်စိတၢ်ကမီၤထဲတဂၤဒီး ကဆီၣ်ဖျိးက့ၤ KNU ကဆီၣ်ဖျိးက့ၤ KTLA ကဆီၣ်ဖျိးက့ၤအပှၤကလုာ်လၢ ဖီၣ်တၢ်စုကဝဲၤနီတဖုဘၣ်. အဝဲဂုာ်ကျဲးစၢးဒ်သိး တၢ်ကသ့ၣ်ညါပာ်ကဲအီၤဒ်မ့ၢ်ပှၤတကလုာ်, ဒီးတၢ်ကပာ်ဂၢၢ်ပာ်ကျၢၤအထံအကီၢ်ဒီး တီၣ်ဖျါထီၣ်လၢ ဟီၣ်ခိၣ်ဒီဖျၢၣ်ဒီး ယကွၢ်က့ၤဟီၣ်ခိၣ်ဒီဖျၢၣ်န့ၣ်ဒီး ကထုးထီၣ်တၢ်ကစီၣ်လၢအကမၣ်န့ၣ် ယတထံၣ်နၢ်ကၠိဘၣ်. ကီၤလါဂ့ၤ, ပှၤယိၤဂ့ၤ, ဝဲဂ့ၤန့ၣ် ယတထံၣ်အထုးထီၣ်လံာ်လဲၢ်လၢ ပာ်ကမၣ်ကီဝဲဘၣ်. အဃိဒီးပပှၤကလုာ်ပှၤကညီကဒဲကဒဲဒီး ပကြၢးဆိကမိၣ်, ပှၤညါ ပှၤမၤထါဒီး တၢ်မ့ၢ်ယဲၢ်ထံမ့ၢ်ယဲၢ်ဟ့ဒီး ဟံးက့ၤဖီၣ်က့ၤလီၤပဆ့တဲဒၣ် ဒီးစ့မ့ၢ်အိၣ်သံးမ့ၢ်အိၣ်ဆိ, လူၤက့ၤကၠီလီၤမၢ်လၢယိၤတဲဒၣ်, နီၢ်ယီၤဘိကဆီမ့ၢ်စ့ ယီၤက့ၤကၠီသံလၢဝံၤလံ. အဃိဒီးပဘၣ်ဟံးက့ၤဖီၣ်က့ၤလီၤပဆ့, ချၢဃံမဲာ်ညါ ဟုၣ်လၢမဲာ်ညါလီၤ. ပုၢ်ဖိဒ်သိးဝဲၢ်ဖိလီၤ. ဝဲၢ်ဖိဒ်သိးပုၢ်ဖိလီၤ. ပုၢ်မ့ၢ်သံန့ၣ်တကဲဝဲၢ်သး, ဝဲၢ်မ့ၢ်သံန့ၣ်တကဲပုၢ်အသး. အဝဲမိၢ်ပၢ်ဖုဖုတဲဝဲဒၣ်. အဃိန့ၣ် မိၢ်ပၢ်ဖုဖုမၤထါတယုၢ်, လူၤပစီၤတိၤလၢဝဲဃါ, ပစီၤလူၤတိၤလၢဝဲဃါ, ပုၢ်လဲၤပိာ်အုဝဲၢ်သး, ဝဲၢ်လဲၤပိာ်အုပုၢ်သး, ကန့ၣ်. အဃိန့ၣ်ဒီးပုၢ်ပိာ်ဖျိဟိဝဲၢ်သး, ဝဲၢ်ပိာ်ဖျိဟိပုၢ်အသး, ကဘၣ်မ့ၢ်ဒ်န့ၣ်. ပတၢ်သဘျ့မုၢ်နံၤန့ၣ် တမ့ၢ်လၢ KTLA အဂီၢ်တဖုဘၣ်. ဒ်ပဖုနၢၤဒါတဲဝဲအသိးလီၤ. ကညီဖိခဲလၢာ် အဒိၣ်တဂၤပှဲၤလၢအဆံးတဂၤ, တုၤလၢအအိၣ်လၢထံဂၤကီၢ်ဂၤ ထံချၢကီၢ်ချၢဒၣ်လဲာ်န့ၣ် မ့ၢ်သ့ၣ်ညါသးလၢမ့ၢ်ပှၤကညီန့ၣ် ကိးဝဲအံၤမ့ၢ်ပှၤကညီတၢ်, ပာ်ကဖၢလၢသးလၢထံဂၤကီၢ်ဂၤ အိၣ်ဒီးပထံပကီၢ်သ့. ခဲကနံၣ်အံၤန့ၣ် ခီဖျိလၢပမ့ၢ်ပှၤတကလုာ်န့ၣ် အိၣ်လၢပှၤထံပှၤကီၢ်, ပှၤမ့ၢ်ဆှၢက့ၤပှၤန့ၣ် ဆှၢက့ၤဖဲလဲၣ်န့ၣ်, ပတဲလၢပအိၣ်ကီၢ်သူလ့ၤ, ပတၢ်ပနီၣ်ကီၢ်သူလ့ၤတအိၣ်နီတခါ ဆှၢက့ၤပှၤတဘၣ်. ပတၢ်ပနီၣ်မ့ၢ်အိၣ်လၢ ကီၢ်သူလ့ၤအတၢ်ဂီၤခိၣ်န့ၣ်ဒီး ပကတီၣ်ဖျါ, ယဲယမ့ၢ်ပှၤကီၢ်သူလ့ၤဖိ ဆှၢက့ၤယၤ, ဒီးကစံးကွၢ်လီၤတၢ်, ဆှၢက့ၤနၤလၢမတၤအအိၣ်, ဆှၢက့ၤယၤလၢပှၤအမါန့ၣ် ယတၢ်ဂီၤခိၣ်အအိၣ်, ဆှၢယၤလၢကီၢ်သူလ့ၤ, မ့တမ့ၢ်ဒ်န့ၣ်ဒီး ယထံၣ်ဘၣ်လၢပှၤတဲဝဲမး ယတတီတဘၣ်, ပှၤကညီဖိ ပှၤဆှၢက့ၤလၢပယီၤအအိၣ် အတၢ်ဂီၤခိၣ် အမၤပူၤတ့ၢ်အီၤဒီးတအိၣ်, အယိၤခိၣ်ဂီၤဒီးတအိၣ်, ဒီးတဘျီဃီန့ၣ် ပယီၤန့ၣ်ဟံးဝဲဂ့ၤဂီၤ, ပှၤတဂၤအံၤမ့ၢ်ပှၤအဲၣ်ပှၤသီ, မ့ၢ်တၢ်နါကၠိလီၤ. အခိၣ်တအိၣ်အနၢ်တအိၣ်ဘၣ်, လဲၤအိၣ်လၢထံဒိၣ်ကီၢ်လဲၢ် မၤကမၣ်တၢ်ဝဲထံဒိၣ်ကီၢ်လဲၢ်, ဝဲဟဲက့ၤလၢပကီၢ်န့ၣ် ပကဘၣ်ဟံးအီၤတၢ်ကမၣ်က့လီၤ. အဃိဒီးကဲတၢ်ကီတၢ်ခဲ, အဃိန့ၣ်ဒ်န့ၣ်အဃိန့ၣ်ဒီး ပဆၢမုၢ်လၢ်လၢကညီဖိဒီးပၢၢ်ထီၣ်ဖျိထီၣ်က့ၤကီး အဃိန့ၣ်ဒီး ဖုပှၤမူအကလုၢ်ကထါအိၣ်တဆၢ, တဲဝဲဒၣ်ဖိလံၤဧၢ, ယထိၣ်ဂဲၤဆၢထၢၣ်က့ၤသုဒီး ဂဲၤဆၢထၢၣ်ဒ်ပှၤစုတကျၢၤကီၢ်တကျၢၤအသိးတဂ့ၤ, တဲဒၣ်. ယသိၣ်က့ၤသီက့ၤသုဒီးကနၣ်အီၤဒ်ပှၤနၢ်တကနၣ်တၢ်တဂ့ၤ, တဲဒၣ်. သုမဲာ်အိၣ်ဒီးကွၢ်, သုသးအိၣ်ဒီးဆိကမိၣ်, မဲာ်အိၣ်, ပမ့ၢ်တထံၣ်တၢ်န့ၣ် ပှၤကိးဝဲဒၣ်လၢမဲာ်သူကၠီၤ, တဲဝဲဒၣ်. ပနၢ်အိၣ်, မ့ၢ်တနၢ်ဟူတၢ်န့ၣ် ပှၤကိးလၢနၢ်တအၢ, အဃိန့ၣ်ဒီး ပဝဲလၢမ့ၢ်ဖိလံၤလၢတဟါအံၤန့ၣ်ဒီး ယအဲၣ်ဒိးတဲနၢ်ပၢၢ်တဲအါထီၣ်ဘၣ်ဃးလၢ ဖုပှၤမူအကလုၢ်ကထါဖံးခါတက့ၢ်. ဖုပှၤမူန့ၣ် ယဃုသ့ၣ်ညါအဂ့ၢ်န့ၣ် အဝဲမ့ၢ်ဝဲသးစီဆှံအကစၢ်, ဘၣ်ဆၣ်နာ်က့ ပှၤတသ့ၣ်ညါနီတဂၤ, ယမ့ၢ်တဲန့ၣ် ပှၤစံးပျုၤယၤကိးဂၤဒဲးလီၤ. ဒီးပှၤစံးပျုၤဒၣ်ဝဲတဘၣ်နီတမံၤဘၣ်. ဖုပှၤမူအနီၢ်ကစၢ်တဲဝဲ တၢ်လၢတၢ်ပျုၤန့ၣ် အကစံၣ်အိၣ်လီၤ. အဝဲသးလိၣ်ဘၣ်ပှၤလၢအန့ၢ်တူၢ်လီၤ. ပှၤလၢအန့ၢ်တူၢ်, ပှၤလၢအသ့ဒီးတမၤတၢ်န့ၣ် ပှၤသ့ၣ်တဖၣ်န့ၣ်အသရၣ်ပူၤလီၤ. မ့မ့ၢ်ပှၤလၢတသ့ဒီးမ့ၢ်မၤတၢ်န့ၣ် ပှၤသ့ၣ်တဖၣ်န့ၣ်အသရၣ်အိၣ်တဝဲ. ပှၤလၢအသ့ဒီးတမၤတၢ်န့ၣ် အသရၣ်တအိၣ်ဘၣ်. အသရၣ်တအိၣ်ဘၣ်. ခဲကနံၣ်န့ၣ် ပမ့ၢ်တဲနီၣ်တမံၤလၢယပာ်ဒံးပာ်ကမၣ်ပခိၣ်ပနၢ်နီတဂၤဘၣ်. ဒ်သိးပ KNU န့ၣ် ပပာ်လုၢ်ပာ်ပှ့ၤလၢမုၢ်မ့ၢ်မိၢ်ပၢ် လၢအဒိၣ်ကတၢၢ်လၢတၢ်တီခိၣ်ရိၣ်မဲအပူၤလီၤ. ဘၣ်ဆၣ် အဝဲတမၤဝဲတၢ်သဘျ့ဘၣ်. လၢဖိလံၤအဂီၢ် အကစၢ်ဘိးဘၣ်သ့ၣ်ညါတဲဝဲ ယကွၢ်ပှၤစ့ၢ်ကီးန့ၣ် တဲဝဲတၢ်ကျဲလၢကီၢ်ပယီၤ အတၢ်မုာ်တၢ်ခုၣ်လီၤ. ကီၢ်ပယီၤ federal လီၤ. တဲဝဲဒၣ်ဒ်န့ၣ်ဒီး ဖိလံၤလၢ အဟ့ၣ်ထီၣ်တၢ်ခိတၢ်သွဲတခီန့ၣ်ဒီး အဝဲနာ်ဝဲဒၣ်လၢစီၤဘးအူကၠံ ဒါလီၤကျဲအံၤန့ၣ် ကမၤန့ၢ်က့ၤကီၢ်သူလ့ၤတၢ်သဘျ့ ဒီးဒ်ပှၤကညီဖိကအိၣ်ဒီးတၢ်န့ၢ်သီၣ်သူၣ်သီၣ်ခွဲးယာ် ကညီဖိကဘၣ်စံၣ်ညီၣ်ကွဲလီၤက့ၤအဘူၣ်အတီၢ်ဒၣ်ဝဲန့ၣ် ထံဖိကီၢ်ဖိလၢဟ့ၣ်ထီၣ်တၢ်ခိတၢ်သွဲမ့ၢ် ဟ့ၣ်ထီၣ်ဖိမုၣ်ဖိခွါမ့ၢ်န့ၣ် အဝဲအတၢ်ပညိၣ်လိၤလိာ်သးဒ်န့ၣ်အဃိန့ၣ် သူၣ်နးခီၣ်ဆါသးနံၣ်လါပှဲၤအံၤ ဟံၣ်အူဃီကဲဘၣ်ဆၣ်နာ်က့န့ၣ် တဟ့ၣ်အဆူၣ်ဘၣ်. တၢ်ခးသံအပိၢ်ပနၢ်နာ်က့ တၢ်တီၢ်သံအပုၢ်ဒ့စၢ်လံအပုၢ်ဝဲၢ်မိၢ်ပၢ်နာ်က့ တဟ့ၣ်အဆူၣ်ဘၣ်. ဟံးဃာ်ဝဲကျၢၤကျၢၤလီၤ. အဃိန့ၣ် ဒ်န့ၣ်အသိးဒီး လၢအကတၢၢ်န့ၣ် ခဲအံၤယသ့ၣ်ညါလၢထံဖိကီၢ်ဖိတနီၤအသးန့ၣ် ဆဲးကျိးဒီးယၤ အိၣ်တနီၤမး ယသးပှၢ်န့ၣ် ဟဲစံၣ်ကွၢ် ယတကျိးနာ်က့ ဟဲစံၣ်ကွၢ်လၢယၤအိၣ် တဲဝဲဒၣ်ဒီးတၢ်ခါအံၤမ့ၢ် နဲနသးပှၢ်နဆိကမိၣ်ဒ်လဲၣ် သုတဲလၢဆိကမိၣ်ဒ်လီၤ ဝဲပတမ့ၢ်ပှၤမၤထံမၤကီၢ် ဒီးပဆိကမိၣ်ဒၣ် ပဆိကမိၣ်လၢ ပတံၤခိလီၤစိလၢညါ ပအူကၠီၣ်တီဆၢဒီး ပတၢ်မုၢ်လၢ်မ့ၢ်ကီၢ်သူလ့ၤတၢ်သဘျ့လီၤ ဝဲပတၢ်ဟီ ဒီးပခိၣ်ပနၢ်မ့ၢ်လဲၤစၢၤသုဒ်န့ၣ်ဒီး ကွၢ်လၢသုဆိကမိၣ်လီၤ. ဝဲတၢ် ပမၤဘၣ်ဘၣ်ပသးပှၢ်လီၤ အိၣ်လီၤလၢပတဲလီၤ ပမၤတၢ်ပဂံၢ်ပဘါတအိၣ် လၢညါဘျီဒီး ပှၤမ့ၢ်တဲလဲၤဝံဟုသးကၠီၤထၣ်လဲၤလီၤ လဲၤဝံကျိဖးဒိၣ်ချံလဲၤလီၤ. ညါခီန့ၣ် ထံမူခံအတၢ်ဒုး လူၤသီခိၣ်ဖီဒ့ခိၣ်တၢ်ဒုးန့ၣ် လဲၤဝံကျိခံ ခံနွံသၢနွံနာ်က့အိၣ် တနွံတနွံအိၣ် ဒ်န့ၣ် ဒီးပှၤထီၣ်က့ဒ့န့ၣ် နာ်က့ ယတလဲၤဘၣ်မး ပှၤထီၣ်မ့ၢ်စ့ၢ်ဖးဂီၤလၢညါ တလဲၤဘၣ် ထံဖိကီၢ်ဖိလဲၤမး ယတုၤလၢညါ ယဖိဒိၣ်လဲၤလၢယလီၢ်အိၣ်က့ၤ ဒ်န့ၣ်အသိးန့ၣ်ဒီး အဝဲ လၢညါပဂံၢ်ပဘါအိၣ်ဒံးခါဒီး ပလဲၤ ဒ်တၢ်သ့အိၣ်ဒီးပှၤ တၢ်ခိတၢ်သွဲပပှ့ၤကျိာ်ပနၢ်တဒုတဒု ပယဲၢ်ခိၣ်သွဲကိးဒုလီၤ. ဒ်န့ၣ်အသိးန့ၣ်ဒီး ခဲအံၤန့ၣ် ယဲယတၢ်ဆၢမုၢ်လၢ် ယတၢ်တိာ်ပာ်ဒီးယတၢ်ထံၣ်လၢအပူၤကွံာ်န့ၣ် ယဂုာ်ကျဲးစၢးန့ၣ်မ့ၢ်ဒ်သိး ယကအိၣ်ဘၣ်လၢ ကီၢ်သူလ့ၤအတၢ်သဘျ့ ဒီး ယဂုာ်ကျဲးစၢး မ့ၢ်ဘၣ်လဲၤလီၤလၢ federal န့ၣ် ယဲယတဲလိၤလိၤ ပှၤအုၣ်ကီၤယၤလၢ ဝ့ၢ်ပူၤန့ၣ် ယတကိးဖိ ဖဲပှၤယွဲၢ်အံၤထံၣ် ယအိၣ်တစ့ဆါထံၣ် ပှၤမ့ၢ်တဲမ့ၢ်ယက့ၤသးပှ့ၤယဲထံၣ် ယထံၣ်ယဲအံၤကးလီၤ. ယကနၣ်ထံမ့ၢ်က့ၤ ယဘၣ်က့ၤဒိးပၢၢ်ပယီၤဖးဘၣ် ယမၤတ့ၢ် မ့ၢ်က့ၤဘၣ်မၤမၤပူၤတ့ၢ် မၤမၤပူၤတ့ၢ်ဘၣ် ကဲဝဲန့ၣ်ဒိးပၢၢ်တၢ်လၢပယီၤစုတီၤဖီလာ် ဝံပသံတၢ်နံၣ်လါပှဲၤအံၤ အကတၢၢ်ဘၣ်က့ၤဒိးပၢၢ်လီၤသးလၢပယီၤက့ၤမၤလီၤ ပယီၤမၤပူၤတ့ၢ်ဝဲတမံၤဘၣ်. ကဲထီၣ်ခံမၤမီၤစ့ဒဲကဝီၤပူၤ မၤဝဲယိၤအဲၣ်တၢ်ကီဆှၢဖျိအမဲရကၤ ဒီးအမဲရကၤဆှၢက့ၤကးလီၤခံဘီတိၢ်တဘၣ်ကနၣ်ပျးကွၢ်. Okay, okay. ခီဖျိပအဲၣ်ဒိးနၢ်ပၢၢ်လီၤတံၢ်ဒုး ဘၣ်ဃးဝဲဒၣ်လၢ နအဲၣ်ဒိးဆှၢဒီးတၢ်ကလုၢ်လိၤလိၤဆူသုးက့ယဲၢ်ခိၣ်နၢ်သ့ၣ်တဖၣ်အအိၣ် နာ်က့ခဲဒုးပနၢ်ပၢၢ်လၢထံဖိကီၢ်ဖိနၢ်ပၢၢ်လံ. အဝဲ လၢခံကတၢၢ်န့ၣ် ကတဲကတၢၢ်ဒ်လဲၣ် ပယီၤဆၢကတီၢ် တဲကတၢၢ် ဟဲကံဘျုးကံဖှိၣ်ဂ့ၤ ဒီးဒိးနၢ် ပဆိကမိၣ်လၢပခိၣ်ပနၢ်ကိးဂၤဒဲး တထံၣ်သုးက့ယဲၢ်ဘၣ် သုးက့ကိးဘ့ၣ်န့ၣ် ယဆၢမုၢ်လၢ်လၢမုၢ်လၢ်ကီၢ်သူလ့ၤတၢ်သဘျ့ ဒီးဆီၣ်ထွဲကီၢ်သူလ့ၤတၢ်သဘျ့ဃူဃူ ဒီးခိၣ်ဒီးနၢ်ဒီးသုးမုၢ်သံၣ်ဘိဒီးထံဖိကီၢ်ဖိန့ၣ် အစိကမီၤအိၣ်လီၤ ယနၢ်ပၢၢ်အီၤဒ်န့ၣ် မၤဃူဃူအီၤတလိၣ်ပျံၤတၢ်နီတစဲး နပျံၤတၢ်နတမၤဒ်လဲၣ် နပျံၤ နမ့ၢ်ပျံၤတၢ်နဘၣ်စုတပၢၢ်ဆၢလၢခီၣ်ထံး နမ့ၢ်သးမၤလီၤကီၢ်ပယီၤတၢ်မုာ်တၢ်ခုၣ်လၢ ပယီၤတဲလံဝဲလၢ ပယီၤတၢ်ဖျိက့ၤလၢပံၤန့ၣ်လံဒီး နလဲၤကွၢ်လၢနပံၤဒီး ယတဲမ့ၢ်မ့ၢ်လီၤ သုမ့ၢ်တညါလဲၤကွၢ် အတကွဲးလီၤဝဲ တဲယသးပံၤန့ၣ် တဲယသးကံယွၤလဲၤကွၢ်လဲၤကွၢ်ကနၣ် လၢနပံၤဒီး ဖျိက့ၤလံဝဲ နသးမၤနပံၤန့ၣ်ဒ်လဲၣ် နမၤကန့ၢ်ဧါ. တၢ်မ့ၢ်တၢ်တီဃီန့ၣ် ပကဘၣ်မၤတုၤလၢပမၤလၤကၤအီၤ ပယီၤတၢ်စံၣ်စိၤအိၣ် ကလါတခ့ကယံာ်ဖယါပမၤလၤကၤ ဝဲပဘၣ်ကဲထီၣ်ကစၢ် ကီၢ်သူလ့ၤန့ၣ် ဒံၣ်ကိဒံၣ်န့ၣ် ပမ့ၢ်တဲလၢအမီထိၣ်န့ၣ် ပှၤခိၣ်နၢ်တမ့ၢ်ကိးဂၤဒဲးဘၣ် အနီၢ်နီၢ်န့ၣ်န့ၣ် နွံယဲၢ်ခွံယဲၢ်န့ၣ် ဒံၣ်ကိဒံၣ် နထူၣ်ကီၢ်ပယီၤလၢာ်ဒီဘ့ၣ်လီၤ. ပှၤကညီန့ၣ်မ့ၢ်ပှၤထူလံၤဖိအဆိကတၢၢ်လီၤ. ကွၢ်လၢအလံၤနံၣ်လါ ပယီၤနံၣ်လါအိၣ်လီၤတထိဘျဲၣ်လီၤ. ပှၤကညီဒီး 2000 ဂၤ မ့ၢ်ပှၤထူလံၤလၢပျၢၤလၢသီလၢအမဲာ်ညါန့ၣ် ဘၣ်ဆၣ်လၢလံာ်နံၣ်လံာ်လါတအိၣ်ဒ်န့ၣ် ပှၤကညီဖိအိၣ်လံ အတၢ်ဂ့ၢ်နံၣ်ဒွးလါန့ၣ် ကွၢ်ဆၣ်ကွၢ်ဖီန့ၣ်အိၣ် ပှၤကညီဖိအလံာ်နံၣ်လံာ်လါန့ၣ် အိၣ်ထီၣ်ဖဲကၠီၤပၤကၠီၤတကွဲးကီၢ်ကၠိပူၤန့ၣ်လီၤ. တ့ထီၣ်လၢစ့ၢ်ခီဘၣ် အဃိန့ၣ် ကိးလၢကစၢၢ်ခိၣ်အစ့ၢ်ခီဘၣ်အလံာ်နံၣ်လံာ်လါန့ၣ် လၢကၠီၤတကွဲးကီၢ်ကၠိ ကၠီ စီၤပၤ စီၤပၤကၠီတကိးသီန့ၣ် ပှၤကညီစီၤပၤ အနီၢ်ပှၤမံၤန့ၣ် ကိးဝဲလၢနီၢ်ပူၤ အိၣ်ဒီးလုၢ်ဒီးထါလီၤ ကွဲးကီးနီၢ်ပူၤတၢ်အိၣ်ဖှိၣ် လီခီအပူၤကွဲးစ့ၢ်လိၤ ကူၣ်ခံကျိခံလီၤဘျးဒ့ ကွဲးကီးနီၢ်ပူၤဆူၣ်အဆံ ကွဲးကီးနဖုမၤလီၤနၤ လီၤဒၢလီၤမိၢ်လီၤမ့ၢ်စှၤ ကွဲးကီးန့ၣ်ဆူလၢတၢ်ဒုးန့ၣ် ခီဖျိလၢတကနၣ်အဖုအကလုၢ်ဘၣ် အဖုမၤလီၤ တကနၣ်ဝဲဘၣ်အဃိန့ၣ်ဒီး လၢခံန့ၣ် အဒုၣ်အဒါမၤသံက့ၤလၢအကစၢ်အနါလီၤ. အဃိန့ၣ် ပဝဲပှၤကညီဖိန့ၣ် ပဆၢမုၢ်လၢ်လၢ လၢယတဲကတၢၢ်ကန့ၣ် ယဆၢမုၢ်လၢ်လၢသုးက့ကိးဘ့ၣ်န့ၣ် ခိၣ်နၢ်ကိးဂၤဒဲး သုးက့ခိၣ်ကိးဂၤဒဲးန့ၣ် မ်ကမ့ၢ်ပှၤလၢအပာ်ဖျါထီၣ်ပသးလီကီၢ်သူလ့ၤတၢ်သဘျ့ဃူဃူဖိးဖိး တဲဘၣ်ထံဖိကီၢ်ဖိ ပကဆီၣ်ထွဲကီၢ်သူလ့ၤတၢ်သဘျ့ ပမၤထံတၢ်ပၢၢ်ဆၢန့ၣ် နကဲတကွံအတိၢ်မုၢ်ကဲတဲ တၢ်ပှၤတၢ်ဟံၣ်န့ၣ် ပှၤဘၣ်ယိၣ်လၢကၢ်အဃိဒီး တချုးလၢပှၤဘှီထီၣ်အသီတဖျၢၣ်ဒီး ပှၤတၢ်ဃၣ်ဘၣ်က့ၤအီၤလီၤ. ပကဘှီထီၣ်က့ၤဖံးအသီဒီး အဝဲပအိၣ်က့ၤလၢဟံၣ်သီဒီး ဟံၣ်လီၤလံၤဖျၢၣ်န့ၣ် တလိၣ်တၢ်လၢၤအီၤဘၣ်. ပတဲတၢ်ဒိ အဃိန့ၣ်ဒီး နတၢ်မံၤဖျၢၣ်လီၤပှီၢ်လံ နတၢ်ဒံး ဟံၣ်ဖျၢၣ်လီၤဃာ်လံတၢ်ဒံး လၢညါ တဖုဟးကၢ်ဖု ကိးလၢကၠီၤခ့ပၤ အိၣ်လၢခ့ပူၤ အဝဲ အသးပှၢ်လီၤ. ပကွၢ်ပာ်ပသ့ကစံးဖီၣ်ကသီဖီၣ်လၢအကပၤဒီဒူၣ်ဒီထၢ ယတဲအလၢ်ဖု နမံဒီးနကပၤနဆီထံကစံးကသီအံၤဒ် တၢ်ဆါဟဲဘူးနၤဘၣ်ဘူးလၢ အဝဲကွၢ်ဒီးယမ့ၢ်တဲအါ လံၤခွါတၢ်ခါန့ၣ် ဆှါဃ့လီၤ တဲဝဲဒၣ် ဆှါဃ့လီၤ. တၢ်ဆှါဃ့ဒီး ဖံဒါကျးဒိၣ်ဘၣ်နဃ့နာ်က့ တၢ်တကျိၤလၢၤ တဲဝဲဒၣ်. ယဖုကၠီၤခ့ပၤတဲယၤ ကိးလၢနံၣ်စီဖီဖုန့ၣ် အိၣ်လၢခ့ပူၤန့ၣ် လၢညါအဝဲကဲဝဲဒၣ် ဘဲသီလီၤမုၢ်ထီၣ် ဘဲသီလီၤမုၢ်မုၢ်အကရူၢ်ခိၣ် လၢညါ နယသးကရူၢ်လၢခ့ပူၤကရူၢ် လၢကီၢ်လီၤပၢၢ်ကၠိန့ၣ် ကရူၢ်တဘ့ၣ်ဃီလီၤ. ဘၣ်ဆၣ်လၢခံန့ၣ် အဝဲခွဲးဖးက့ၤဝဲဒၣ်ဒီး ဒုးကဲထီၣ်ကရူၢ်ခံဘ့ၣ်လီၤ ကိးဝဲဒၣ် ဘဲသီလီၤမုၢ်ထီၣ်ကရူၢ် ဘဲသီလီၤမုၢ်မုၢ်ကရူၢ် နယသးကရူၢ်န့ၣ် ကိးလၢဘဲသီလီၤမုၢ်ထီၣ်ကရူၢ် ခ့ပူၤကရူၢ်န့ၣ် ကိးဝဲဒၣ် ဘဲသီလီၤမုၢ်မုၢ်ကရူၢ် ကဲထီၣ်ကရူၢ်ခံဘ့ၣ် ဘီကၠီၤဖးဝဲ ဖဲန့ၣ်အခါန့ၣ် ကီးထီၣ်ကူၣ်ပၤ ကဲကရူၢ်ခိၣ် ပဘၣ်တဲလီၤတဘဲလီၤ ဘၣ်ဃးတၢ်စံၣ်စိၤတဲစိၤကျါန့ၣ် ပဘၣ်ဒုးသ့ၣ်နီၣ်တက့ၢ် လီၤလီၤဆီဆီတဘဲ ဘၣ်ဃးလၢ ကရူၢ်လၢညါ ကဲဒ်လဲၣ်ဒ်လဲၣ်မတၤ ဒ်လဲၣ်ဒ်ဘၣ်တဲလီၤလီၤဆီဆီဒီး တၢ်စံၣ်စိၤတဲစိၤလီၤလီၤဆီဆီတက့ၢ်ဒီး တက့ၢ်ညါဒ်ပတၢ်ဆၢကတီၢ်ဒ်လဲၣ်ဒီးညီ ဒီနၣ်ရံၣ်ဒီးညီ အဃိန့ၣ်ဒီး ယတၢ်တိၤလၢခံကတၢၢ်န့ၣ် ယဃ့ကညးဘၣ် ယသုးက့ကိးဘ့ၣ်ဒဲး သုးမုၢ်သံၣ်ဘိ သုးခိၣ်သုးနၢ် သုးက့ခိၣ်နၢ် ပဒိၣ်ပှၤတီခိၣ်ရိၣ်မဲခဲလၢာ် မုၢ်ကျိၤဝဲၤကွာ်ခဲလၢာ်န့ၣ် ပကဆီၣ်ထွဲသကိး ကီၢ်သူလ့ၤတၢ်သဘျ့ဃူဃူလၢထံဖိကီၢ်ဖိတၢ်အဲၣ်ဒိး သုမ့ၢ်တဆီၣ်ထွဲဒီး သုဆိကမိၣ်ဆူမဲာ်ညါ သုထၢစုထၢစံၣ်ကီထီၣ်သုဂီၢ်န့ၣ် သုမ့ၢ်လိၣ်ဘၣ်သု သုမ့ၢ်ဘၣ်စံၣ် သုမ့ၢ်လိၣ်ဘၣ်တၢ်ခိတၢ်သွဲန့ၣ် သုမ့ၢ်တလဲၤလၢတၢ်သဘျ့န့ၣ် ထံဖိကီၢ်ဖိဒီး ယဆိကမိၣ်လၢအခံကဃၢထီၣ်လီၤ. သုထၢကန့ၢ်အိၣ်လီၤ သုဘၣ်နဲၣ်ဒီးကျိခိၣ်ထီၣ် သုမ့ၢ်တနဲၣ်ဒီးလီၤ သုထၢသုတန့ၢ် အဃိန့ၣ် ယသးအုးမး အဃိန့ၣ် ပာ်ဖျါန့ၢ်အီၤ တၢ်ဃူတၢ်ဖိးလၢ ပကမၤန့ၢ်က့ၤကီၢ်သူလ့ၤတၢ်သဘျ့ဃူဃူဖိးဖိး ဆီၣ်ထွဲသုးက့ကိးဘ့ၣ်ဒဲး ယအဲၣ်ဒိးတဲဒ်န့ၣ်မး တမ့ၢ်ထဲသုးက့ယဲၢ် သုးက့ကိးဘ့ၣ်ဒဲးန့ၣ် ယဆၢမုၢ်လၢ်လၢအကသးလီကီၢ်သူလ့ၤတၢ်သဘျ့ ယဆၢမုၢ်လၢ်လၢ အကဆိကမိၣ်အပှၤကလုာ်ကအိၣ်ဘၣ်က့ၤလၢတၢ်ခွဲးတၢ်ယာ် ဒီးကပၢဘၣ်က့ၤအထံအကီၢ် ခိၣ်နၢ်စ့ၢ်ကီးကပၢဘၣ်ဝဲ ထံဖိကီၢ်ဖိစ့ၢ်ကီး ကအိၣ်မုာ်အိၣ်ခုၣ်ဘၣ်က့ၤလၢ အကစၢ်အခိၣ်နၢ်ပၢဆှၢအီၤဒီးအထံအကီၢ်ဒၣ်ဝဲ ဒီးကသူၣ်လီၤဆီလီၤက့ၤအတၢ်ဖံးအီၣ်မၤအီၣ်မုၢ်ကျိၤဝဲၤကွာ်န့ၣ် ယဆၢမုၢ်လၢ်န့ၣ်မး ဒီးယဃ့ကညးခိၣ်နၢ်ကိးဂၤဒဲး မ့မ့ၢ်ယဲဒ်တကျိၤဘၣ်အိၣ်လၢယတဲလီၤ ဒီးပှၤသးပှၢ်ဆိကလုာ်ပှၤဖိသၣ်မ့ၢ်မၤခီၣ်ဒုၣ်ဒီးကဲထီၣ်လီၤမး ခဲလီၤဝံခဲလီၤကလၤ နၤနၤမ့ၢ်ယၤယၤမ့ၢ်နၤ ခဲလီၤဝံခဲလီၤကလၤ အဃိန့ၣ်ယဃ့ကညးန့ၣ် တလိၣ်ပျံၤတၢ်ဘၣ် ကီၢ်သူလ့ၤနတဲလီၤ ပသးလီကီၢ်သူလ့ၤတၢ်သဘျ့ မတၤထီဒါ ပှၤထီဒါဂၤတၢ်ကမၤ တၢ်ပှၤကညီဖိသးလီဝဲ အဃိန့ၣ်ဒ်န့ၣ်အသိးဒီး ပစံးဘျုးစံးဖှိၣ်ပှၤဒိကနၣ်ဖိကိးဂၤဒဲးန့ၣ်လီၤမး လၢခံကတၢၢ် မ့မ့ၢ်နီၤ တၢ်ဘျုးလီၤ အဝဲ ခီ ပသ့ၣ်ညါလီၤ ဖုသီသ့ၣ်ယၤတၢ်ကတိၤဒ်အဲၣ်ဒိးတဲ ယဲယတဲဟီဒီး ယတဲအီၤလၢသုးက့ယဲၢ် ခီဖျိလၢသုးက့ယဲၢ်ဟီဒီး လၢညါတၢ်မၤတၢ်ဃုထၢ အဝဲမၤသးအိၣ်လၢစရီဂၤတဘ့ၣ်အဃိန့ၣ်န့ၣ် ယအဲၣ်ဒိးကန့ၣ် နာ်က့ပအဲၣ်ဒိးလၢခိၣ်နၢ်ခဲလၢာ်လီၤ. နာ်က့သုးက့ယဲၢ်ဒီး ပပာ်လၢပှၤတဖုလၢ လီၢ်ကီၢ်ထံသဘျ့ကီၢ်သဘျ့ဒီး အိၣ်ဖးသးကလါယဲၢ်အဃိန့ၣ်ဒီး ပကွၢ်ဒီးလၢပှၤဂဲၤဆၢထၢၣ်တပှၢ်တၢၢ်လီၤဘှံးဒီးအဃိန့ၣ်ဒီး ပအဲၣ်ဒိးနၢ်ဟူလၢန့ၣ်ဟီဒီး နကတဲဒ်လဲၣ် နာ်က့ခဲအံၤန့ၣ် ပသ့ၣ်ညါလံ. ဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး လၢအိၣ်လၢလီၢ်ယံၤလီၢ်ဘူးလၢဟီၣ်ခိၣ်ဖဲအဖီခိၣ်ခဲလၢာ်ခဲဆ့, မ်သုကဘၣ်မုာ်အိၣ်ဒီးတၢ်သူၣ်ဒူသးဒူ, ပူၤဖျဲးဒီးတၢ်အၢတၢ်သီကလုာ်ကလုာ်န့ၣ်မ့ၢ် ယၤဒီးပဖုသီသံၣ်ပတၢ်ဆၢဂ့ၤသုလၢဟါလီၤကတီၢ်လီၤနၣ်ရံၣ်ဝဲန့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ယၤတဘ့ၣ်ဃီဖီလာ်, ပဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံတၢ်ဃူတၢ်ဖိး န့ၣ်မ့ၢ်ယၤဖုသီသံၣ်ပတၢ်ဆၢဂ့ၤသု ကဒီးအသီတဘျီန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. လၢထီၣ်ပှဲၤထီၣ် လၢထီၣ်ပှဲၤထီၣ် ပှဲၤထီၣ်ပှဲၤထီၣ်, ဖုပှဲၤမူန့ၣ်ဘၣ်တဲညါန့ၣ်မ့ၢ်ဧါ. လၢထီၣ်ပှဲၤထီၣ် လၢထီၣ်ပှဲၤထီၣ်.